ကဲ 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 ကဲ, ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တနံၤညါအံၤတဟါညါနီၤ ပဟဲတိၢ်နီၣ်လီၤပသးဒီးလံ. ပဟဲတိၢ်နီၣ်လီၤပသးနီၤ ပကဟဲတဲပၠး တမူတကိးမုၢ်ဂၤဖါတံၢ် ဖံဖံဖုဖုလၢနတဲတၢ်တဲလၢအသီတဖျၢၣ်ဒီးနီၤ, ဒီးတၢ်တဲဖျၢၣ်န့ၣ် ကိးဝဲဒၣ်လၢနတဲ ဖိၣ်ဃဲတၢ်ဂီၤနီၤ, ဖိၣ်ဃဲတၢ်ဂီၤဒီးအဖံမုၣ်ကမဲ, ဒီးမ့ၢ်တၢ်တဲတဖျၢၣ်နီၤ အဂ့ၢ်အကျိၤနီၤ ကမၤသးဒ်လဲၣ်နီၤ ပတသ့ၣ်ညါဘၣ်နီၤ, တမူတကိး မုၢ်ဂၤဖါတံၢ် ဖံဖံဖုဖု လၢဟဲဒိကနၣ်စၢၤပတၢ်လၢပျၢၤသ့ၣ်တဖၣ် ပဆိကမိၣ်နီၤ ပတမၤယံာ် ပတမၤနီၣ်ပသးလၢၤဘၣ် ဒီးပကလဲၤညီနတဲ ဖိၣ်ဃဲတၢ်ဂီၤဒီးအဖံမုၣ်ကမဲအဂ့ၢ်အကျိၤလီၤနီၤ. ပှၤနၤ ပှၤတဲစိၤဝဲဒၣ်လၢခံလၢပျၢၤ လၢညါန့ၣ်တဘျီနီၤ, သဝီန့ၣ်အိၣ်ဝဲဒၣ်တဖျၢၣ်နီၤ, လၢသဝီတဖျၢၣ်န့ၣ်အပူၤန့ၣ် အိၣ်ဒီးဝဲဒၣ်ဒီးနတဲပှၤဒီဖံလံၤခံဂၤယဲနီၤ, တၢ်တဲဝဲဒၣ်လၢအလံၤခွါတဂၤနီၤ ဖဲန့ၣ်ဆၢကတီၢ်န့ၣ်ဒုး ကအိၣ်ဖဲနတဲ 2 နံၣ် 3 နံၣ်ဧါန့ၣ်နီၤ, အမိၢ်အပၢ်နီၤ သံသဒၣ်ကွံာ်အီၤလၢနတဲအနီၢ်ဆံးခါလံနီၤ, အဖံန့ၣ်ဘၣ်ကွၢ်ဒိၣ်ထီၣ်က့ၤဝဲအီၤန့ၣ်နီၤ, တၢ်လၢနတဲဖိၣ်ဃဲဒၣ်န့ၣ်နီၤ, ဖိၣ်ဃဲဒၣ်န့ၣ် ကိးန့ၢ်ဒၣ်မံၤလၢနတဲ ဖိၣ်ဃဲတၢ်ဂီၤနီၤ, ဖိၣ်ဃဲတၢ်ဂီၤ, အဖံန့ၣ်ဒုး ပှၤဘၣ်လုၢ်ဝဲဒၣ်နတဲ အလံၤခွါဖိၣ်ဃဲဖိတဂၤနီၤ, နတဲတနံၣ်ဘၣ်တနံၣ်နီၤ, တလါဘၣ်တလါ, အနံၣ်ယံာ်အလါအဝဲန့ၣ် ဒ်သိးလၢနတဲဖိၣ်ဃဲတၢ်ဂီၤန့ၣ်နီၤ, အသးနံၣ်တဘၣ်ဒီးကအိၣ်ညီလၢနတဲ 14 ဧါ 15 လံနီၤ, ဖဲအသးနံၣ်အိၣ် 14 15 ဆၢကတီၢ်န့ၣ်နီၤ, ဘၣ်ဖဲလၢနတဲဝဲဟးတူၢ်ငါသ့နီၤ, ဟးဖံးဟးမၤသ့လံနီၤ, ဘၣ်တနံၤန့ၣ် ဝဲတဲဝဲဒၣ်အဖံန့ၣ် ဖံဧၢနီၤ, တမ့ၢ်ဘၣ်တဲဝဲ, ယအိၣ်ယၤဒီးနီၤ တၢ်ကၢၣ်တၢ်ကျူယသးဒိၣ်မး တဲဝဲ, အအံၤဒီးဆိကမိၣ်သးလၢနီၤ ယကလဲၤဃုဘူးတူၢ်ငါတဲဝဲ, ယကလဲၤဖံးလဲၤမၤဝဲတၢ်ဒ်နီၤ, ဒီးဖံစံးအီၤဒီးနကလဲၤမၤတၢ်ဖဲလဲၣ်နၤလံၤဖိၣ်ဃဲ, ဒီးသ့ၣ်ညါနီၤ ယကလဲၤစးပၠးဝဲဒ်သိးလၢ ဒူပူၤသဝီပူၤဒ်နီၤ, ပှၤလိၣ်ဘၣ်ဒ်သိးပှၤဖံးဒၣ်ပှၤမၤတၢ်မ့ၢ်အိၣ်ဒီးခဲမုၢ်ဆ့ၣ်ဒီးနီၤ ယကလဲၤဖံးယကလဲၤမၤနီၤ, ဒ်သိးလၢနတဲဖိၣ်ဃဲတၢ်ဂီၤန့ၣ်နီၤ ဝဲစံၣ်လီၤဝဲဒၣ်န့ၣ်, ဝဲစံၣ်လီၤဝဲ, ဝဲစံၣ်လီၤဝဲဒၣ်ဒီး ဝဲလဲၤဝဲဒ်သိးလၢနတဲဒူပူၤသဝီပူၤန့ၣ်နီၤ, ဝဲလဲၤဝဲဒၣ်ဒ်သိးလၢဒူပူၤသဝီပူၤန့ၣ်ဒီး ပှၤနီၤ, အဝဲလဲၤစးဝဲဒၣ်ဒ်သိးလၢမုၢ်ဂၤဖါတံၢ်ဧါန့ၣ်နီၤ, တမ့ၢ်ဘၣ် တဲဝဲမုၢ်ဂၤဖါတံၢ်တဲဝဲ, နအိၣ်ယၤဒီးတဲဝဲနတၢ်ဖံးတၢ်မၤအိၣ်ယၤနီၤ, ယဲဒၣ်ဒုးယအိၣ်ဒီးယဖံဒီးနီၤ, လၢတဲဝဲ ယနီၢ်ဆံးဆံးခါလံနီၤ, ဒီးယဖံဒုးလုၢ်ဒိၣ်ထီၣ် တုၤလၢယဒိၣ်ထီၣ်ဒီးခါကန့ၣ်ဒုးတဲဝဲ, ယကလဲၤဖံး ယကလဲၤဖံး ယကလဲၤမၤနီၤ, ယကလဲၤဃုဘူးတူၢ်ငါယဲနီၤ, မ့ၢ်ဒ်သိးလၢနဒၣ်တဂၤဒီး မ့ၢ်လိၣ်ဘၣ်ပျဲၢ် လိၣ်ဘၣ်ဘီၣ်ယၤနီၤ, ဒ်သိးလၢမုၢ်ဂၤတဂၤန့ၣ် တၢ်တဲအီၤဒီး လိၣ်ဘၣ်မၢတဲဝဲဖိဒိၣ်ဖိၣ်ဃဲဒီး နမ့ၢ်လဲၤတလဲၤယၤ ခဲမုၢ်ဆ့ၣ်ဒီးလဲၤဒီးနီၤ, ဒ်သိးလၢနတဲဖိၣ်ဃဲတၢ်ဂီၤန့ၣ်နီၤ ဝဲလဲၤစးမုၢ်ဂၤဝံၤဒီးဝဲဟဲက့ၤလီၤ. အဝဲဟဲက့ၤ ဟဲက့ၤ ဟဲက့ၤတုၤဝဲဒၣ်လၢအဒၢးန့ၣ်နီၤ, ဟဲက့ၤတုၤလၢအဒၢးဒီးအဖံစံးအီၤဒီး တမ့ၢ်ဘၣ်တဲဝဲ အအံၤဒုးတဲဝဲလံၤဖိၣ်ဃဲ, နလဲၤလီၤလၢဒူပူၤသဝီပူၤဒီး နလဲၤဃုတၢ်ဖံးတၢ်မၤန့ၣ်ဘၣ်ယၤ, ဒီးတဲဝဲဖံဧၢ, ဒီးတၢ်လဲၤစးဒ်သိးလၢမုၢ်ဂၤတဂၤဒုး တၢ်လိၣ်ဘၣ်မၢအပျဲၢ်အဘီၣ်, ဒုးအလိၣ်ဘၣ်ဝဲဒၣ်မၢတဂၤခံဂၤယဲမၢ, ဒီးခါကန့ၣ်ဒုးခဲမုၢ်ဆ့ၣ်န့ၣ်တဲဝဲ, မၢမၢယလဲၤဖံးလဲၤမၤတၢ်ဒီးမၢ, ဒ်သိးလၢတဲမုၢ်ဆ့ၣ်ထီၣ်ဒီးတဂီၤနီၤ, ဖိၣ်ဃဲတၢ်ဂီၤန့ၣ် အဖံန့ၣ်ဂဲၤဆၢထၢၣ် ဖီန့ၢ်အီၤမ့ၤဖိထံဖိနၤ တၢ်အီၣ်တၢ်အီတမံၤလၢာ်လံ. အဖံဖီန့ၢ်အီၤမံၤလၢာ်တထံၣ်ညါန့ၣ်နီၤ ပှၤဝဲအီၣ်မ့ၤအီထံဝံၤ, အီၣ်မ့ၤအီထံဝံၤဒီး ဝဲဘိၣ်ထီၣ်ဝဲဒၣ်တၢ်ဘိၣ်တၢ်စၢၤန့ၣ် ဘိၣ်ထီၣ်တၢ်ဘိၣ်တၢ်စၢၤဝံၤတထံၣ်ညါန့ၣ်နီၤ ဝဲလဲၤဝဲဒၣ်နီၤ ဝဲလဲၤလဲၤဒ်သိးလၢနတဲမုၢ်ဂၤတဂၤအိၣ်န့ၣ် ဝဲလဲၤတုၤဝဲန့ၣ်နီၤ မုၢ်ဂၤန့ၣ် လဲၤဂုာ်ဝဲလၢအခုးလၢအသံၣ်န့ၣ်နီၤ လဲၤဖံးလဲၤမၤန့ၣ်နီၤ ပှၤကူပှၤကညီဒုးလဲၤညီဒီဒူၣ်ဒီထၢယဲနီၤ ပၢ်ဒီးမုၣ်ကနီၤဖိသၣ်ခွါဒီးအိၣ်ညီနတဲလၢလွံၢ်ဂၤယဲၢ်ဂၤ ဂၤလၢ 10 ယဲနီၤ ဖိၣ်ဃဲန့ၣ်နီၤ အဝဲဖံးဝဲမၤတၢ်ဖဲန့ၣ်နီၤ အဝဲဖံးဝဲမၤတၢ်ဒီး ဝဲတဲဒၣ်ဒ်သိးတမူတကိးမ့ၢ်ဂ့ၤနီၤ ဒ်သိးမုၣ်ခိၣ်မုၣ်ကနီၤမ့ၢ်ဂ့ၤ ပှၤကွၢ်တလီၤနီၤ ပှၤတတဲဒၣ်ဒီးဘၣ် တၢ်လၢဖိၣ်ဃဲဒၣ်န့ၣ် ဒီးဖိၣ်ဃဲဒုးဆိကမိၣ်ထီၣ်ဝဲဒၣ်လၢအသးပူၤဒုးကလဲၣ်နၤ ပှၤတဒူၣ်ဒီးယတဲဒၣ်ဒီး တတဲဒၣ်ဒီးယၤနီတဂၤနီၤ ပှၤနီၤ ဖိၣ်ဃဲဒုးနီၤ ဆးလီၤအသးတဘၣ်ဘၣ်နီၤ ဖဲန့ၣ်ဆၢကတီၢ်ဒီး ဝဲစိလီၤခိၣ်ဒီးဝဲမၤနီၤ ဝဲမၤမၤတုၤလၢမုၢ်ဘၣ်တထံၣ်ညါနီၤန့ၣ် ဝဲဟဲက့ၤဝဲဒၣ်န့ၣ် အဝဲဟဲက့ၤဟဲက့ၤဒီးတုၤဝဲဒၣ်လၢအဖံအိၣ်န့ၣ် ဟဲက့ၤတုၤလၢအဖံအိၣ်န့ၣ်ဒီး ပှၤဝဲမဲာ်တမုာ်ဝဲနၢ်တမုာ်ဘၣ်နီၤ ဝဲဆိကမိၣ်ဒၣ်လၢအသးပူၤဒုးကလဲၣ်နီၤ ပကဲထီၣ်ပှၤကညီဖိဒ်သိးသိးဒီး ဝဲဒၣ်ဒီးပကဲထီၣ်လၢဖိၣ်ဃဲဆၢခိၣ်ဒီးနီၤ ပှၤကွၢ်တလီၤဒံးပှၤဒံး ပတဲဒၣ်ဒီးပှၤကညီဒီးပှၤတတဲဒၣ်ဒီးပှၤနီၤ ကစၢ်ဒုးဆိကမိၣ်လီၤသးတဘၣ်ဘၣ်နီၤ ဝဲစံးဝဲဒၣ်ဖံန့ၣ် ဖံဧၢ ဒီးကလဲၣ်တဲဝဲ ပကဲထီၣ်ပှၤကညီဖိဒ်သိးသိးဒီးတဲဝဲ, ယလဲၤဖံးယလဲၤမၤလၢတဲဝဲဖဲမုၢ်ဆါန့ၣ်, ယတဲအီၤဒီးတမူတကိးမ့ၢ်ဂ့ၤနီၤ, ဒီးမူခိၣ်မုၣ်ကနီၤမ့ၢ်ဂ့ၤတဲဝဲ, ပှၤတဒူၣ်န့ၣ်ဒီးဝဲကွၢ်လီၤဆီယၤနီၤ, အဝဲတအဲၣ်ယၤဝဲတကွံယၤဘၣ်နီၤ, ပှၤနီၤ ယၤဒုးနီၤ ယဆိကမိၣ်လီၤသးတဘၣ်ဘၣ် တဲဝဲဖံဧၢ, အအံၤဒီးတဲဝဲ ပှၤတၢ်လၢပကဲထီၣ်ပှၤကညီန့ၣ်ဒီး ပကဲထီၣ်လၢပှၤနီၢ်ဖှီၣ်ပှၤနီၢ်ယာ်န့ၣ် ဘၣ်မနုၤဃိလၢပှၤဘၣ်ကွၢ်တလီၤပှၤတဘၢဘၢညါလဲၣ် တဲဝဲဖံ, အဖံတဲအီၤတလိၣ်ဘၣ်, တၢ်လၢပကဲထီၣ်ပှၤကညီန့ၣ် ဒူလၢခိၣ်ဒီတဘ့ၣ်န့ၣ် ပှၤကူပှၤကညီန့ၣ်အိၣ်ဒီဒူၣ်ဒီထၢ, အိၣ်ဒီးကအဲၣ်နၤအိၣ်နီၤ, ကကွံနၤအိၣ်ဒီးတနီၤနီၤန့ၣ် ကသးဟ့နၤအိၣ်နီၤ, အဖံတဲအီၤ တလိၣ်နီတမံၤဘၣ်နီၤ, မ့ၢ်တတဲဒၣ်ဒီးနၤဘၣ်ဆိ, မ့ၢ်တအဲၣ်နၤဘၣ်သ့ၣ်န့ၣ်ဒီး နတဘၣ်လိၣ်ဟံးန့ၢ်တၢ်ကမၣ်ဘၣ်, ဒ်သိးလၢနတဲဖိၣ်ဃဲတၢ်ဂီၤန့ၣ်နီၤ, အဖံဟ့ၣ်ဂံၢ်ဟ့ၣ်ဘါယၤနီၤ, အဝဲသးဆူၣ်ထီၣ်ယဲနီၤ, ဒီးဒ်သိးယဖံတဲယၤအသိးဒ်မ့ၢ် တဲဝဲ, တဘၣ်တၢ်နီတမံၤနီၤ, ဖဲန့ၣ်ဆၢကတီၢ်န့ၣ်နီၤ, တၢ်တဲဒီးဝဲဒ်သိးလၢနတဲဖိၣ်ဃဲတၢ်ဂီၤန့ၣ်အီၤ, ဝဲတစး ဝဲတလဲၤဖံးလဲၤမၤဒ်သိးလၢနတဲပှၤအါကျါဘၣ်နီၤ, အဝဲအိၣ်က့ၤဝဲဒၣ်လၢနတဲလၢ အဒၢးလၢအလီၢ်ဒီးကစၢ်ဖံးတၢ်မၤတၢ်ဒုးတဂၤနီၤ, ဖံးတၢ်မၤတၢ်ဖဲန့ၣ်ဒီး အနံၣ်ယဲၢ်အလါအါယဲၢ် ဒ်သိးလၢနတဲ ဖိၣ်ဃဲတၢ်ဂီၤအဖံန့ၣ်ဒုးနီၤ, သးပှၢ်တဘျီညါဒီးတၢ်သံနီၤ, ပှၤတၢ်သံတထံၣ်ညါန့ၣ် ဖိၣ်ဃဲတၢ်ဂီၤဒုးဆိကမိၣ်လီၤသးတဘၣ်ဘၣ် ဒီးတၢ်ဒုးကလဲၣ်, ယအိၣ်ဒီးယဖံခံဂၤဒီးမုၢ်ဒံးဒီး ယဖံတဂၤဒီးသံသဒၣ်ကွံာ်ယၤဒီး, ဒီးယကဘၣ်လဲၤအိၣ်က့ၤညီဒီးမတၤတဂၤလဲၣ်နီၤ, ကစၢ်ဒုးဆိကမိၣ်ဒၣ်ဒီးနီၤ မဲာ်တမုာ်နါတမုာ်နီၤ, ပှၤကညီလၢကဟဲမၤစၢၤအီၤဒုးတအိၣ်ဘၣ်နီၤ, တၢ်လၢနတဲဖိၣ်ဃဲတၢ်ဂီၤတၢ်န့ၣ်နီၤ. ဖဲန့ၣ်ဆၢကတီၢ်န့ၣ်ဒီးနီၤ အဝဲမၤဂ့ၤမၤဝါက့ၤဒၣ်အဖံဒုးကနၤနီၤ, မၤဂ့ၤမၤဝါထီၣ်က့ၤဝဲဒၣ်ဝံၤလၢကကနၤနီၤဝဲန့ၣ်နီၤ, အဝဲဃိလီၤက့ၤဝဲဒၣ်လၢအဒၢးဖိလၢနီၤ, ဃိလီၤဝဲဒၣ်ဒီးဝံၤလၢာ်လံနီၤ, ဃိလီၤဝဲဒၣ်ဝံၤလၢာ်တထံၣ်ညါန့ၣ်နီၤ ပှၤနီၤ ကွၢ်ထီၣ်ဝဲဒၣ်ဒီးအဖံနီၤ မဲာ်ထံလီၤနီၤ, ကစၢ်ဒုးမၤတဘၣ်ဘၣ် တၢ်လၢဖိၣ်ဃဲတၢ်ဂီၤနီၤ. ဖဲန့ၣ်ဆၢကတီၢ်ဒီး အဝဲဒွဲၣ်ထီၣ်ကွံာ်ဝဲဒၣ်နတဲအဒၢးဖျၢၣ်န့ၣ်နီၤ, အဖံအိၣ်လၢအပူၤန့ၣ်နီၤ, အဝဲဒွဲၣ်ထီၣ်ကွံာ်ဒၣ်ဝံၤတထံၣ်ညါန့ၣ်နီၤ အဝဲအိၣ်ခိးအိၣ်ခိးလၢနတဲမ့ၣ်အူန့ၣ် လီၤပ့ၤလၢာ်လံနီၤ, တထံၣ်ညါန့ၣ် မ့ၣ်အူလီၤပ့ၤလၢာ်ဝဲန့ၣ်နီၤ ကစၢ်န့ၣ်နီၤ, အအံၤဒုးဘၣ်ဒီးဘၣ်ဃးလၢ တဲဝဲဒူပူၤသဝီပူၤဒုးနီၤ ယကလဲၤပျးဝဲဒ်နီၤ, ယကဃ့အိၣ်ဒီးမုၢ်ဂၤဖးတံၢ်တဂၤဂၤဒုး, မ့ၢ်ယဃ့အိၣ်ကန့ၢ်ယၤနီၤ, ယဃ့အိၣ်မ့ၢ်တန့ၢ်ဘၣ်ဒုးတလိၣ်ဘၣ်နီၤ, တထံၣ်ညါကွၢ်လၢယခိၣ်ကတိၤနါကနၢ ကွၢ်လၢဒ်သိးလၢယလဲၤကဘၣ်လီၤနီၤ, တထံၣ်ညါန့ၣ် ဝဲဘိၣ်ထီၣ်ဒီးတၢ်ဘိၣ်တဝီန့ၣ် ဝဲလဲၤလီၤဝဲဒၣ်ဒ်သိးလၢသဝီပူၤန့ၣ်, ဝဲလဲၤလီၤဝဲဒၣ်ဒ်သိးလၢသဝီပူၤန့ၣ် ဝဲဟးဃ့အိၣ်ဒီးနတဲပှၤကညီတဂၤဘၣ်တဂၤနီၤ, တဂၤဘၣ်တဂၤ, ပှၤတအဲၣ်အီၤပှၤတကွံအီၤဘၣ်နီၤ, ပှၤကွၢ်တလီၤ ပှၤတဲအီၤ နကဲထီၣ်ဖိၣ်ဃဲလီၤမိၢ်, နမိၢ်တအိၣ် နပၢ်တအိၣ် နဖံတအိၣ် နဖုတအိၣ်လၢၤဘၣ်, အအံၤဒုး နကဟဲအိၣ်လၢဒူပူၤသဝီပူၤန့ၣ် မတၤလဲၣ်နီၤ ကတူၢ်လိာ်နၤဖိၣ်ဃဲတဲဝဲ, အအံၤဒုးတဲဝဲဘၣ်ဃးလၢသဝီတဖျၢၣ်အပူၤန့ၣ် နတဘၣ်အိၣ်ဘၣ်နီၤ, ဟးအိၣ်ကွံာ်လၢဃၣ်ဃၢၤန့ၣ်နီၤ, ပှၤဖိၣ်ဃဲဒုးနီၤ ကစၢ်ဒုး မဲာ်ထံလီၤနီၤ, တၢ်ဟဲဝံၤဒုးနီၤ အၢညီတမီၢ်န့ၣ်နီၤ တၢ်လၢဖိၣ်ဃဲဒၣ်နီၤ, ကစၢ်ဒုးနီၤ မၤတသ့မၤတဘၣ်ဘၣ်, တၢ်ယကဲထီၣ်ယပှၤကညီတဂၤန့ၣ်နီၤ, ယမ့ၢ်သံဒုးဘၣ်ဒီးကဂ့ၤဒၣ်ဟီ, ယအိၣ်မူဒုးနီၤ ပှၤတဲယၤလၢအမျိုးမျိုးနီၤ, ကွၢ်လၢပှၤကဒုၣ်ဒွဲၣ်စံးအၢယၤန့ၣ်နီၤ, ယမၤတသ့ယမၤတဘၣ်ဘၣ်နီၤ, တထံၣ်ညါန့ၣ်ဝံၤဒီး ဝဲဃၣ်ခိၣ်ဒီးဝဲဟးထီၣ်ကွံာ်ဒၣ်လၢနတဲသဝီဖျၢၣ်အချၢန့ၣ်နီၤ, ဝဲဟးဟးတထံၣ်ညါန့ၣ်နီၤ မၤတသ့မၤတဘၣ်လၢၤဘၣ်, ကစၢ်ဒုးသးဒိၣ်ထီၣ်လီၤသးဒီး မ့ၢ်သံတဝံၤလီၤ, မ့ၢ်တမူဒုးအီၣ်လီၤနီၤ, တထံၣ်ညါန့ၣ် ဝဲလဲၤလီၤဝဲဒ်သိးလၢနတဲပှၢ်ဖးဒိၣ်ပူၤနီၤ, ခီလီၤဝဲဒၣ်နတဲပှၢ်ဖးဒိၣ်ပူၤန့ၣ်နီၤ, လၢပှၤလဲၤတတုၤပှၤက့ၤတတုၤဘၣ်န့ၣ် ဖိၣ်ဃဲဒုးထွဲလီၤနီၤ, တပျံၤတၢ်နီတမံၤလၢၤဘၣ်နီၤ, မ့ၢ်တၢ်သူကွၢ်ဘီၣ်သိၣ်ကွၢ်နီၤ, ထိၣ်ဖိလံၣ်ဖိပှ့ၤသီၣ်န့ၣ်နီၤ, ပှၢ်နီၤ, လီၤသယုၢ်လီၤသညိက့ၤမးနီၤ, ဖိၣ်ဃဲနီၤ, ကစၢ်န့ၣ်နီၤ သးဆံးလီၤသးယါဒုးထွဲလီၤနီၤ, ဝဲထွဲထွဲဒ်သိးလၢ ပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ်, ဝဲလဲၤန့ၣ် ဝဲလဲၤဝဲဒၣ်န့ၣ်မုၢ်ဟါန့ၣ်အီၤ, မုၢ်ဟါန့ၣ်အီၤတထံၣ်ညါန့ၣ်ဒီး ကစၢ်န့ၣ်နီၤ မၤတသ့မၤတဘၣ်ဘၣ်, တအီၣ်ဘၣ်မ့ၤတအီၣ်ဘၣ်ထံယဲၢ်ဘၣ်နီၤ, ဝဲဃုန့ၢ်ဝဲယၤလၢခံဘ့ၣ်သၢဘ့ၣ်ဒီး ဒါလီၤဝဲဒၣ်လၢသ့ၣ်ခီၣ်ထံးဒီးဝဲမံဝဲန့ၣ်နီၤ, ဝဲမံမံမံဒ်သိးလၢမုၢ်နၤခီန့ၣ်နီၤ, တၢ်တဟဲမၤတၢ်နီတမံၤယဲၢ်ဘၣ် ဒ်သိးဖိၣ်ဃဲဒၣ်န့ၣ် ဘၣ်ဒီးတၢ်ကွၢ်ယဲၢ်နီၤ, တၢ်အံးဆွဲတၢ်ကွၢ်ဆွဲယၤန့ၣ် တၢ်တဟဲမၤဘံဘူနီတမံၤဘၣ်, ဝဲမံမံမုၢ်ဝါန့ၣ်နီၤ, ဝဲစဲးလဲၤဒီး အဝဲလဲၤလဲၤဒၣ်န့ၣ် လဲၤတုၤဝဲလၢ တဲလ့ဖးဒိၣ်တဖျၢၣ်န့ၣ်နီၤ, တၢ်လၢလ့ဖးဒိၣ်တဖျၢၣ်န့ၣ်နီၤ, ပှၢ်မ့ၢ်ဘၣ်ဃးလၢလ့ခိၣ်လ့ဃၢၤနီၤ, တၢ်ဖိတၢ်လံၤဒုးအိၣ်ညီအမျိုးမျိုးနီၤ, ဖိၣ်ဃဲလဲၤတုၤဖဲန့ၣ်ဝဲန့ၣ်နီၤ, ဟးစၢ်ကွၢ်တၢ်ဃဲဃဲဃဲနီၤ, ဘၣ်ဃးလၢတၢ်လီၢ်တၢ်ကျဲသ့ၣ်တဖၣ်ဒီး ဘၣ်ဒီးပှၤကူပှၤကညီဒုးဟဲတတုၤဘၣ်နီၤ, ဖိၣ်ဃဲဆိကမိၣ်ဒီးဝဲန့ၣ် အ့ဟ့ဝဲကွၢ်တၢ်ဒ်သိးလၢလ့ခိၣ်လ့ဃၢၤ, ဘၣ်ဒီးယမ့ၢ်ဖဲးအီၣ်ခုး မ့ၢ်ဖဲးအီၣ်သံၣ်ဖဲဒီး ဘၣ်ဒီးအပိၢ်ကဘၣ်နၤတၢ်အံၤဒုး, ပှၤနီၤ တထံၣ်ညါန့ၣ် ဝဲဟးစၢ်ကွၢ်တၢ်ဃဲဃဲဃဲနီၤ, ဝဲအိၣ်ဝဲဒၣ်ဖဲနတဲလ့ခီၣ်ထံးန့ၣ် တ့ထီၣ်ဝဲဒၣ်ဒီးအဒဲဖိကၠီတဖျၢၣ်နီၤ, တၢ်ဒုးဘၣ်ဒီးယကဘၣ်ဆီလီၤဒီး ယလီၢ်ယကျဲယတၢ်အိၣ်တၢ်ဆိးလီၢ်ဖဲလီၤနီၤ, ပှၤကူပှၤကညီတဟဲအိၣ်ဘၣ်ဆိ, ယအိၣ်တဂၤဒုး ယအိၣ်ဘူးလီၤနီၤ, ယမ့ၢ်သံသ့ၣ်ဝံၤလီၤနီၤ. ကစၢ်ဒုးဆိကမိၣ်ဒၣ်ကန့ၣ်နီၤ. ဘၣ်တနံၤန့ၣ်နီၤ အဝဲတ့ထီၣ်ဝဲဒၣ်အဒဲဖိကၠီဖဲန့ၣ်ဒုးတ့ဒၣ်ဝံၤလံနီၤ. တ့ဝဲဒၣ်ဝံၤတထံၣ်ညါန့ၣ်ဒီး ဖဲအဝဲခုး ဖဲအဝဲသံန့ၣ်နီၤ ဟးဝံၤဝဲဒၣ်ဒ်သိးလၢဘုချံအိၣ်တ့ၢ်လၢ အဒၢးလၢအလီၢ်န့ၣ် အိၣ်တ့ၢ်ညီနတဲတပိၢ်ဖိနီၤ ဟဲဝံၤဝဲဒၣ်န့ၣ်နီၤ ဒီးဒ်ချံဧါနီၤ ဒီးလူၢ်ချံဧါ ဒီးပထီၣ်ချံဧါ ဒီးဖိၣ်ဃဲန့ၣ်ဒုးနီၤ မၤဝဲဒၣ်ကန့ၣ်နီၤ သူအီၤဘျၢအီၤဝဲဒၣ်ဒ်သိးလၢဒ်ယဲပထီၣ်ယဲနီၤ လူၢ်ခ့ယဲနီၤ မၤဝဲဒၣ်ကန့ၣ်နီၤ တုၤလၢအတၢ်ခါမ့ၢ်ဘၣ်ထီၣ်လၢ အစးထီၣ်တဘျီညါန့ၣ် ဖိၣ်ဃဲန့ၣ်နီၤ ဒ်သိးလၢကဖီကတ့ၤအီၣ်ဂီၢ်တၢ်န့ၣ်နီၤ အံသၣ်ဆိကမိၣ်မးတအိၣ်ဘၣ်နီၤ. ဝဲဝံၤထီၣ်ဝဲဒၣ်နတဲဒ်သူဒ်သၣ်နီၤ လူၢ်ခ့သူလူၢ်ခ့သၣ်ဒီးနီၤ ဝဲလဲၤလီၤဝံၤဝဲဒၣ်ဒ်သိးလၢသဝီပူၤန့ၣ် ဝဲလဲၤလီၤဝံၤဝဲဒၣ်ဒ်သိးလၢသဝီပူၤဒီး ပှၤကညီလၢအဲၣ်ဘၣ်ဖိၣ်ဃဲသ့ၣ်တဖၣ်န့ၣ်ဒီး ပှၤပှ့ၤအီၣ်စၢၤဝဲဖိၣ်ဃဲန့ၣ်နီၤ ပှၤပှ့ၤအီၣ်လၢစ့မ့ၢ်တန့ၢ်ဘၣ်ဒီး ပှၤဟ့ၣ်အီၣ်ဝဲဒၣ်နတဲဖိၣ်ဃဲလၢအံသၣ်မိၢ်ဂ့ၤဒီး ဖိၣ်ဃဲန့ၣ်လဲၤအီၣ်ဝဲဒၣ်ကန့ၣ်နီၤ တုၤလၢဖိၣ်ဃဲန့ၢ်အီၣ် နတဲအံသၣ်မိၢ်ဂ့ၤဝံၤအီၤန့ၣ် ဝဲဟးက့ၤထီၣ်ဒီးလၢတၢ်လီၢ်တၢ်ကျဲန့ၣ်နီၤ ဖိၣ်ဃဲန့ၣ်ဒီးလုၢ်အီၣ်ဝဲဒၣ်အသးသမူကန့ၣ်လီၤ. ကစၢ်ဒုးနီၤ မၤဝဲဒၣ်ကန့ၣ် အီၣ်ဝဲဒၣ်ကန့ၣ်နီၤ ဘၣ်တနံၤန့ၣ်နီၤ ဒ်သိးလၢဖိၣ်ဃဲန့ၣ်နီၤ ဝဲအိၣ်တၢ်ဖဲနတဲဒဲခိၣ်ဒဲဃၢၤန့ၣ် အိၣ်ဘူးဒီးထံကျိတဘိယဲ ဝဲကဖီအီၣ်မ့ၤဒီးထံဖိနိဖိဒုးတအိၣ်ဘၣ်နီၤ ထံဖိနိဖိတအိၣ်ဘၣ်ဒီး တၢ်ဒုးနီၤ ဝဲမၤန့ၢ်ဝဲဒၣ်ဒ်သိးလၢ နတဲဝၣ်ကျုပီၤနီၤ ပှၤကိးဝဲလၢထံတၢၢ်န့ၣ်နီၤ တထံၣ်ညါန့ၣ် ဝဲဝံၤထီၣ်ဝဲဒၣ်ဒီးထံတၢၢ်ဒီး ဝဲလဲၤလီၤဝဲဒၣ်လၢထံကျိပူၤန့ၣ်နီၤ ဝဲလဲၤလီၤဝဲဒၣ်လၢထံကျိပူၤအီၤန့ၣ်နီၤ ပှၤဘၣ်ဒီး တၢ်လၢဖိၣ်ဃဲတဂၤန့ၣ်နီၤ တၢ်ထံတၢ်တီကစၢ်န့ၣ်ကွၢ်လီၤယဲနီၤ တၢ်ထံတၢ်တီအိၣ်လၢမူခိၣ်န့ၣ် ဒ်သိးလၢနတဲတကၢ်မ့ၢ်န့ၣ်နီၤ တၢ်ကွၢ်လီၤယဲ တၢ်ကွၢ်လီၤဒီးပှၢ်နီၤ ဘၣ်ဒီးသူၣ်ကညီၤသးကညီၤဘၣ်ဝဲနတဲဖိၣ်ဃဲယဲနီၤ တၢ်ဒုးဖိၣ်ဃဲတဂၤဒုးဘၣ်ဒီးယကဘၣ်မၤစၢၤအီၤ ယမ့ၢ်တမၤစၢၤအီၤဘၣ်ဒုးတသ့ဘၣ် တၢ်လၢပှၤတဂၤဒုးနီၤ တၢ်ပှၤမၤနၢၤပှၤမၤကီၢ်လၢနီၤ အိၣ်ဒံးဒီးဖံခါလံဒီး ခါကန့ၣ်ဒီး ကအိၣ်လၢဒူပူၤသဝီပူၤဒီးပှၤတအဲၣ်ယဲဘၣ် ကစၢ်ဒုးဘၣ်ဟးဃ့အိၣ်ဝဲဒ်သိးလၢ နတဲလ့ခါလးလ့ခီၣ်ထံးဒီးကစၢ်ဒုးအိၣ်ကၢ်နီၤ တထံၣ်ညါန့ၣ်နီၤ တကၢ်မ့ၢ်န့ၣ် ဝဲဟဲလီၤဝဲဒၣ်န့ၣ် ဝဲဟဲလီၤဝဲဒၣ်ဒ်သိးလၢ နတဲဒူလၢာ်ခိၣ်န့ၣ်နီၤ ဝဲဟဲလီၤဝဲဒၣ်ဒ်သိးလၢနတဲဒူလၢာ်ခိၣ်န့ၣ်ဒီး ဝဲလိၣ်ကဲထီၣ်သးလၢ နတဲဖုအသ့းန့ၣ်တပၤနီၤ ဝဲလိၣ်ကဲထီၣ်သးလၢဖုအသ့းတပၤန့ၣ်ဒီး ဝဲမၤထီၣ်ဒီးနတဲဒီးထံတၢၢ်ခံဖျၢၣ်ယဲနီၤ ဖုအသ့းတဂၤန့ၣ် ဝဲဟဲလီၤဝဲဒၣ်န့ၣ်နီၤ ဝဲဟဲလီၤဟဲလီၤဒီး ဝဲတိညီလၢနတဲဖိၣ်ဃဲနီၤ ဖိၣ်ဃဲတိအီၤသ့ၣ် ဖိၣ်ဃဲန့ၣ်ဖုးအံၤနီၤ အ့ဟ့ဒီးမ့ၢ်ဝဲလဲၣ် ယအိၣ်တၢ်ဖဲလ့ခိၣ်လ့ဃၢၤလၢညါဒီး ယဟဲလီၤဒၢထံ ယဟဲလီၤဒၢနိဒီး ယတထံၣ်ဒ်သိးပှၤကူပှၤကညီဒ်သိးဖုအသ့းသ့ၣ်အိၣ်နီတဘျီဒီး ဒီးတၢ်တဘျီညါဒုးဒီး ထံၣ်မးလၢဖုအသ့းတပၤအံၤဒုး မ့ၢ်အအိၣ်ခီၣ်ထံးခီၣ်ဘိဖဲလဲၣ်ဒုးနီၤ တၢ်ဒုးနီၤ တဲဝဲသးတယာ်ဘၣ်ဘၣ်လဲၣ်နီၤ တထံၣ်ညါန့ၣ်နီၤ ဝဲစံးဝဲဖုအသ့းန့ၣ် ဒီးဖု ဒီးယဟဲအိၣ်မးလၢခံလၢညါလံတဲဝဲ ယဟဲဒၢၣ်မ့ၢ်ထံ ယဟဲဒၢၣ်မ့ၢ်နိ ယတထံၣ်မးနဟဲဒၢၣ်ထံ နဟဲဒၢၣ်နိနီတဘျီ လၢတၢ်တဘျီညါဒီး ယတိၢ်နီၣ်မးလၢနၤ ဒီးနအိၣ်တၢ်လီၢ်တၢ်ကျဲဖဲလဲၣ်နၤ တဲဝဲဖုအူဒုးဖုအိၣ်လၢတဲဝဲ လၢတၢ်လူၢ်ဖျၢၣ်န့ၣ်အခိၣ်န့ၣ်လီၤမၢ်တဲဝဲ ဒီးတဲဝဲယဟဲဖဲတမီၢ်လံဘၣ်ဖု ယတထံၣ်နၤနီတဘျီယဲဘၣ် ဒီးယဲဒၣ်သ့ၣ်နီၤ ယဟဲဒၢၣ်ထံဖဲမးမးအံၤလၢယတိၢ်ဒီးနၤနီတဘျီယဲဘၣ် တဲဝဲလံၤဖိၣ်ဃဲဧၢ ပှၤနၤတထံၣ်ညါန့ၣ် ဝဲတဲပၠးဘၣ်ဝဲဒ်သိးလၢ တဲဖုအသ့းန့ၣ် ဖုဧၢ တမ့ၢ်ဘၣ်ယဲဒၣ်ဒုး ယအိၣ်လၢညါဒုးလၢဒ်သိးလၢဒူပူၤသဝီပူၤန့ၣ် တဲဝဲ ယအိၣ်လၢညါဒ်သိးလၢဒူပူၤသဝီပူၤန့ၣ်နီၤ ပှၤနီၤ ယအိၣ်အိၣ်တုၤလၢယဖံန့ၣ်သံသဒၣ်ယၤ ယဖံန့ၣ်သံသဒၣ်ကွံာ်ယၤတထံၣ်ဃီန့ၣ်နီၤ ယကုၢ်ဒၣ်က့ၤယဖံဝံၤအီၤန့ၣ် ယဟဲလီၤကးဒ်သိးလၢနတဲဒူပူၤသဝီပူၤန့ၣ်နီၤ ယဟဲဃ့အိၣ်ဒီးပှၤဒူဖိပှၤသဝီဖိန့ၣ် ဒူဖိသဝီဖိန့ၣ် တအဲၣ်ယၤတကွံယၤဘၣ် အခိၣ်ဃိန့ၣ်နီၤ ယဘၣ်ဟဲအိၣ်ဖဲလ့ဖျၢၣ်အခီၣ်ထံးလီၤနီၤ ဒီးယဘၣ်လုၢ်အီၣ်ယသးသမူလၢ ယဘၣ်ဖဲးအီၣ်ခုး ယဘၣ်ဖဲးအီၣ်သံဒီး ယဘၣ်သူၣ်အီၣ်ဘျၢအီၣ်တၢ်ဒိးတၢ်လၣ်နီၤ တၢ်သူတၢ်သၣ်ယါလီၤနီၤ ပှၤနီၤ ဖဲန့ၣ်ဆၢကတီၢ်ဒီးဖုအသ့းကွၢ်ဃီဒီးနီၤ ဖုအသ့းန့ၣ် သးကညီၤဘၣ်ယဲနီၤ ဖုအသ့းတဲအီၤ အအံၤတၢ်လံၤဖိတဲဝဲ နတဘၣ်လိၣ်သူၣ်ဆံးသးဆံးဘၣ် နတဘၣ်လိၣ်သးဟးဂီၤဘၣ် တၢ်သ့ၣ်တဖၣ်န့ၣ်ဒုးဖုမၤစၢၤနၤသ့လီၤ အအံၤဒုးတဲဝဲ ဖုဒုးကဟ့ၣ်နၤတၢ်တမံၤနီၤ ဒီး နတဲဖိၣ်ဃဲတၢ်ဂီၤန့ၣ် ကးဝဲဒီးဖုဧၢ နကဟ့ၣ်ယၤမတၤဒုလဲၣ် တဲဝဲဖုဟ့ၣ်နၤဒုးအိၣ်လံနီၤ တထံၣ်ညါန့ၣ်နီၤ ဖုအသ့းနီၤ မၤန့ၢ်ဝဲဒၣ်လၢ နတဲလံာ်တဘ့ၣ်နီၤ လံာ်တဘ့ၣ်န့ၣ်နီၤ ကိးပူၤန့ၣ် အိၣ်ဝဲဒၣ်ဒီးတၢ်ဂီၤလၢပှၤမုၣ်ကနီၤဃံဃံလၤလၤလၢဒိၣ်ဒၣ်ဂ့ၤသံဝါဂီၤတဂၤလီၤနီၤ တထံၣ်ညါန့ၣ် ဝဲဟ့ၣ်လီၤဝဲဒၣ်နတဲဖိၣ်ဃဲန့ၣ် ဝဲဟ့ၣ်လီၤဝဲဒၣ်ဖိၣ်ဃဲန့ၣ်ဒီး အအံၤတဲဝဲလံၤဖိၣ်ဃဲဧၢနီၤ ဖုဒုးဟ့ၣ်နၤလၢတၢ်ဂုၤတၢ်ဂၤဒုးတအိၣ်ဘၣ်နီၤ ဖုဒုးဟ့ၣ်နၤလၢလံာ်တဘ့ၣ်တဲဝဲ လံာ်တဘ့ၣ်န့ၣ်နီၤ နက့ၤမ့ၢ်တုၤဒ်သိးလၢတဲဝဲလၢနဒဲးမးကုၢ်ဒီး နက့ၤမ့ၢ်တတုၤဘၣ်ဒုးနီၤ ကုၢ်ဒီးတဂ့ၤတဲဝဲ အဟဲဒုးနီၤ ဒ်သိးလၢဖုမၢလီၤနၤဒုးနီၤ နမၤဆွဲမ့ၢ်န့ၢ်ဒုးနီၤ ခါဆူညါဒုးတဲဝဲနတဘၣ်လိကိၢ် နဘၣ်လိဂီၤလၢၤဘၣ်နီၤ. နမ့ၢ်ကုၢ်ထီၣ်နီၤ ဘၣ်သ့ၣ်သ့ၣ်ဒုးနီၤ ဝဲအိၣ်ဒီးနၤဒုးတသ့ဘၣ်နီၤ. နမ့ၢ်တကုၢ်ထီၣ်ဘၣ်ဒုးနီၤ ဝဲကအိၣ်ဒီးနၤဖျိကၠိဒုးနီၤ ဝဲအိၣ်ဒုးကသ့တဲဝဲ. အၢဒီးနီၤ ဒ်သိးလၢဖုအ့သ့းတဲအီၤနီၤ ဖိၣ်ဃဲဒုးနီၤ ဝဲတိၢ်န့ၢ်ဝဲဒၣ်နီၤ ဝဲတကုၢ်ထီၣ်ဘၣ်နီၤ ဝဲကနၣ်ဝဲဒ်သိးလၢဖုအ့သ့းတဲအီၤန့ၣ်နီၤ. တထံၣ်ညါန့ၣ်နီၤ ဝဲတဲဒၣ်ဒီးဖုအ့သ့းဒုးဝံၤလံနီၤ ဖုအ့သ့းတဲအီၤ အအံၤ တၢ်လံၤဖိနီၤ ဖုဒုးကဘၣ်က့ၤထီၣ်ဒီးလၢဖုလီၢ်ဖုကျဲလီၤနီၤ. တထံၣ်ညါန့ၣ်နီၤ ဖုအ့သ့းန့ၣ်နီၤ ဝံထီၣ်ဝဲဒၣ်ဒီးထံတၢခံဖျၢၣ်ဒီးပထီၣ်ဝဲလၢတၢ်လူၢ်န့ၣ်နီၤ ထီၣ်ထီၣ်တၢ်လူၢ်ဒီးခံတဒၢနီၤ မ့ၢ်လဲၤတုၤဖဲလဲၣ်က့ၤတုၤဖဲလဲၣ်နီၤ ဖိၣ်ဃဲတၢ်ဂီၤန့ၣ်နီၤ ကွၢ်ဆွဲခံနီၤ တထံၣ်ဝဲဒၣ်လၢနီၤ ပှၢ်နီၤ တထံၣ်ညါဖိၣ်ဃဲတၢ်ဂီၤန့ၣ်နီၤ ဝဲဝံထီၣ်ဝဲဒၣ်ဒီးထံတၢခံဖျၢၣ်, ဝဲဝံထီၣ်ဝဲဒၣ်ဒီးထံတၢခံဖျၢၣ်ဒီး အလံၤတဘ့ၣ်န့ၣ်နီၤ ဝဲဟးက့ၤထီၣ်ဝဲဒၣ်န့ၣ်, အဝဲဟးက့ၤဟးက့ၤဒီးဟးက့ၤတုၤဝဲဒၣ်လၢအဒဲန့ၣ်နီၤ. ဟးက့ၤတုၤဝဲဒၣ်လၢအဒဲတထံၣ်ညါန့ၣ်နီၤ ဝဲပာ်လီၤက့ၤဝဲဒၣ်လၢ နတဲအထံတၢခံဖျၢၣ်န့ၣ်ဃဲနီၤ. တၢ်ဟဲနီၤ ဒ်သိးလၢဖုအ့သ့းတဲယၤအသိးဒုးဘၣ်ဒီးပှၢ်နီၤ ယဟးက့ၤတုၤလၢဒဲလံနီၤ ဆိကမိၣ်ဒီးယကုၢ်ထီၣ်ဒီးကန့ၢ်လီၤနီၤ. တထံၣ်ညါန့ၣ် ဝဲကုၢ်ထီၣ်ဝဲဒၣ်န့ၣ် ဝဲကုၢ်ထီၣ်ဝဲတထံၣ်ဃီန့ၣ် ဝဲကွၢ်လီၤန့ၣ်အ့ဒီး ဝဲဖုးဘၣ်ညီအသး အ့ဟ့ဒီးတဲဝဲ ပှၤပိာ်မုၣ်တဂၤဒုးဒိၣ်တၢ်ဂ့ၤသံဝါဂီၢ်နီၤ ဒိၣ်တၢ်ဒုးတလီၤဆီဒီးမုၢ်ဃးမုၢ်ဖိဘၣ် တၢ်အံၤဒုးနီၤ မ့ၢ်ပှၤတဂၤဒုးနီၤ အုၣ်အနီၢ်ကစၢ်မ့ၢ်အိၣ်ဒုး တၢ်ဒုးမ့ၢ်ဝဲအဲၣ်ယၤကကဲယၤဒုးနီၤ ယဆိကမိၣ်နီၤ အဲၣ်ယၤတကဲဘၣ် တၢ်ယၤဒုးနီၤ ယဒိၣ်ဒၣ်ဖိၣ်ဃဲယလီၤမိၢ်နီၤ လၢအပူၤကွံာ်မး ပှၤပိာ်မုၣ်ဒုးဒိၣ်တၢ်တဂ့ၤယၤဒီး တကျ့ဘူးယၤနီတဂၤဒီး မ့မ့ၢ်ဒ်သိးလၢတၢ်ဂီၤတဘ့ၣ်အဂီၤဒုးနီၤ ဝဲဒုးတဘၣ်လိၣ်တဲလၢၤဘၣ်နီၤ တမ့ၢ်လၢ အတၢ်ကကျ့ဘူးယၤလၢၤဘၣ်နီၤ. တထံၣ်ညါန့ၣ် ဝဲထူတကံၤထီၣ်ဝဲဒၣ်ဃဲနီၤ ဝဲထူတကံၤထီၣ်ဝဲဒၣ်ဝံၤတထံၣ်ညါန့ၣ်နီၤ ဝဲဖီအီၣ်ဝဲမ့ၤ ဝဲဖီအီၣ်ဝဲထံန့ၣ် ဖီအီၣ်မ့ၤဖီအီၣ်ထံဝံၤတထံၣ်ညါန့ၣ်နီၤ ဖိၣ်ဃဲန့ၣ် ဝဲအီၣ်ဝဲဒၣ်မ့ၤန့ၣ် ဝဲအီၣ်ဝဲဒၣ်မ့ၤအီၤန့ၣ်နီၤ ဝဲမံနီၤဝဲဒၣ်လၢ နတဲသးလၢပူၤနီၤ ပိာ်အီၣ်စုလၢအခိၣ်လိၤနီၤ ဆိကမိၣ်ဒၣ်ဃဲ ဃဲဃဲနီၤ တၢ်ဒုးပှၢ်တၢ်ဒုး ပှၤပိာ်မုၣ်တဂၤဒုး ဒ်သိးလၢဖုအ့သ့းတဲယၤန့ၣ်ဒုး ပှၤမ့ၢ်ကဲထီၣ်တပှၢ်တၢၢ်ဒုးနီၤ ဘၣ်သူၣ်ဘၣ်သးဒုးကမၢၢ်နီၤ ပှၤနီၤ ဝဲဆိကမိၣ်ဆိကမိၣ်ဒၣ်ဒီး ဝဲမံကမၣ်ဘၣ်ဝဲသးန့ၣ်နီၤ ဝဲမံကမၣ်ဘၣ်သးဝဲန့ၣ်နီၤ လၢမုၢ်ဆ့ၣ်ထီၣ်ဒီးတဂီၤနီၤ ဖိၣ်ဃဲန့ၣ် ဂဲၤဆၢထၢၣ်ဖီအီၣ်တ့ၤအီၣ်ဒုးဝံၤလံနီၤ ဖီအီၣ်တ့ၤအီၣ်ဝံၤတထံၣ်ညါန့ၣ်နီၤ အီၣ်မ့ၤအီထံဒုးဝံၤလံ အီၣ်မ့ၤအီထံဝံၤလံနီၤ တထံၣ်ညါန့ၣ်ဝဲန့ၣ် ဝဲလဲၤဝဲဒၣ်လၢအခုးလၢအသံၣ်န့ၣ်နီၤ လဲၤကျီဝဲဒၣ်နီၣ်န့ၣ် ဝဲကျီကျီနီၣ်ဒီးပှၤနီၤ မုၢ်ဘၣ်န့ၢ်အီၤ တုၤလၢမုၢ်ဘၣ်န့ၢ်အီၤတထံၣ်ညါနီၤ ဝဲဟးက့ၤ ဒ်သိးလၢနတဲတၢ်ဂီၤတဘ့ၣ်နီၤ ဖုအ့သ့းဟ့ၣ်အီၤန့ၣ် ကဲဝဲတၢ်ဂီၤလၢအသူအပူၤယ့ၢ်လီၤနီၤ လၢနတဲတၢ်ဂီၤအနီၢ်ကစၢ်န့ၣ်နီၤ တၢ်မုၣ်ဖိတဂၤန့ၣ် နတဲဖိၣ်ဃဲဘူးကဟးက့ၤဝဲန့ၣ်နီၤ ဝဲဖီန့ၢ်ဝဲဖိၣ်ဃဲတၢ်အီၣ်တၢ်အီနီၤ မ့ၤဖိထံဖိဒုးနီၤ မံလၢနီၤ ပှၢ်နီၤ တထံၣ်ညါဒီးဖိၣ်ဃဲဟးက့ၤလံ ဖိၣ်ဃဲဟးက့ၤဟးက့ၤဒီးပှၢ်နီၤ ဖိၣ်ဃဲဒုးလဲၤအီလုၢ်ထံအီလုၢ်နိဒီးဝံၤလၢာ်လံနၤနီၤ အီလုၢ်ထံအီလုၢ်နိဝံၤတထံၣ်ညါဒီးဟးက့ၤဒီးကဖီအီၣ်မ့ၤဒီးနီၤ ကုၢ်ထီၣ်ဝဲဒၣ်မ့ၤခိၣ်ဒီးအ့ဟ့ဒီးမ့ၤဒီးမံ ကသူဒီးမံ အ့ဒီးတၢ်တခါဒုးတၢ်လၢ်လဲၣ်နၤ မ့ၢ်ယမရၤဟဲဖီန့ၢ်ဒီးယမ့ၤယထံတဂၤလဲၣ် တၢ်ဒုးယအိၣ်မးလၢခံလၢညါဒီး ပှၤတဖီန့ၢ်ယၤမ့ၤ ပှၤတဖီန့ၢ်ယၤထံနီတဂၤဒီး ပှၢ်နီၤ ဖိၣ်ဃဲဒုးနီၤ ဆိကမိၣ်ဝဲဒၣ် တၢ်ဒုးယကဘၣ်အီၣ်လီၤဒီးယလီၤဘဲယၤဒုးယဖီထီၣ်တမုာ်လၢၤဘၣ်နၤ ယမ့ၢ်သံဒီးသံဒၣ်ဝဲတဲဝဲ ယမိၢ်တအိၣ်ဘၣ် ယပၢ်တအိၣ်ဘၣ်ယၤ ယအိၣ်တဂၤလီၤ ယမ့ၢ်သံယမ့ၢ်က့ၤပျးယဖံခံဒုးမုာ်ဒၣ်ဟီနီၤ တထံၣ်ညါန့ၣ် ဖိၣ်ဃဲန့ၣ် ပအီၣ်ဝဲ နတဲပအီၣ်ဝဲမ့ၤန့ၣ်နီၤ အီၣ်ဝဲမ့ၤပိာ်ပိာ်လဲၣ်နီၤ ပှၢ်နီၤ တထံၣ်ညါဒုးအီၣ်မ့ၤအီထံဒုးဝံၤနီၤ အီၣ်မ့ၤအီထံဝံၤတထံၣ်ညါန့ၣ် ဝဲမံနီၤအိၣ်ဘှံးအသးန့ၣ်နီၤ မံနီၤအိၣ်ဘှံးအသးဝဲဒီး ဝဲမံကမၣ်ဘၣ်လိာ်သး ဝဲမံမံဒီးအ့ဟ့ဒီး ဝဲနီၢ်သးလၢမုၢ်ဝါ မ့ၢ်ဝဲလဲၣ် ယအီၣ်တၢ်မဟါတလိၣ်ဒုးဘၣ်ဒီး တမ့ၢ်ပှၤဟဲဘုၣ်သံယၤဘၣ် မ့မ့ၢ်ပှၤဘုၣ်သံယၤဘၣ်ဒုး ဘၣ်ဒီးမုၢ်တဝါဘၣ် တၢ်တမ့ၢ်ပှၤဘုၣ်သံယၤဘၣ်နီၤ ကစၢ်ဆိကမိၣ်ထီၣ်ဝဲဒၣ်လၢသးပူၤတဃဲနီၤ တထံၣ်ညါန့ၣ်နီၤ ဝဲဖီအီၣ်တ့ၤအီၣ်ဒီးဝဲမ့ၤဖိထံဖိနီၤ အီၣ်မ့ၤအီထံဝံၤဒီး ဝဲလဲၤဒီးဝဲဒၣ်လၢအဃုာ်န့ၣ် ဝဲလဲၤဒီးဝဲဒၣ်လၢအဃုာ်န့ၣ်နီၤ ဝဲကျီဝဲဒၣ်နီၣ်န့ၣ် ကျီကျီနီၣ်ဒီးမုၢ်ဘၣ်နီၤ မုၢ်ဘၣ်ဒီးလၢန့ၣ်ဟီဒီး ပှၤတၢ်မုၣ်ဖိလၢဒိၣ်တၢ်ဃံဃံလၤလၤန့ၣ် တၢ်ဖီန့ၢ်ဒီးမ့ၤဖိထံဖိဒီးမံဒီးလံနၤနီၤ အ့ဟ့ ဝဲဟဲက့ၤတုၤဒီးဝဲကွၢ်ဒၣ်ဒီးမ့ၤဖိထံဖိဒီးမံဒီးလၢကၠီနၤနီၤ ပှၢ်နီၤ တၢ်ဒုးနီၤ လီၤတိၢ်လီၤဆီဘၣ်ယၤဒိၣ်လဲၣ်နၤ ပှၢ်နီၤ ဖိၣ်ဃဲန့ၣ်နီၤ တယာ်တၢ်ခိၣ်တၢ်ခံတဘၣ်ဘၣ်နီၤ ဝဲအီၣ်ဝဲဒၣ်မ့ၤထံဝံၤအီၤန့ၣ် ဝဲမံနီၤ ဝဲဆိကမိၣ်ဒၣ် တၢ်ဒုး ခဲမုၢ်ဆ့ၣ်ဒီး ယကဘၣ်လဲၤညီလၢဖုသ့ၣ်အိၣ်ထံၣ်ဧါဒီးနီၤ ယမ့ၢ်တလဲၤဘၣ်ဒုးတသ့ဘၣ်နီၤ မ့ၢ်ယမတၤဒုးကဲထီၣ်သးဒီးယၤကါအံၤလဲၣ်နၤ ခီမ့ၢ်လၢဖုသ့ၣ်ဒီး ဝဲဟ့ၣ်လီၤယၤ လံာ်က့တၢ်ဂီၤတဘ့ၣ်ဝံၤတထံၣ်ညါန့ၣ်ဒီးနီၤ ယလဲၤဖံးယလဲၤမၤဒီးမ့ၤဖိထံဖိဒီးမံညီမးမးဒီး လီၤတိၢ်လီၤဆီဘၣ်ယၤဒိၣ်လဲၣ်နၤနီၤ ပှၤနီၤ ဖဲန့ၣ်ဆၢကတီၢ်န့ၣ် မုၢ်ဆ့ၣ်ထီၣ်ဒီးတဂီၤန့ၣ် ဖိၣ်ဃဲတၢ်ဂီၤန့ၣ်နီၤ ဖိၣ်ဃဲတၢ်ဂီၤန့ၣ် အီၣ်ဝဲဖီအီၣ်ဝဲမ့ၤဖီအီၣ်ဝဲထံနီၤ အီၣ်မ့ၤအီထံဝံၤအီၤန့ၣ်နီၤ တၢ်ဒုး ယကဘၣ်လဲၤဃုဖုသ့ၣ်တဂၤလီၤနီၤ. တထံၣ်ညါနီၤ ဝဲဝံထီၣ်ဝဲဒၣ်ဒီးအဃဲၤတဘ့ၣ်နီၤ ဒီးအထၢၣ်ဖိတဖျၢၣ်ဒီးဝဲစံၣ် ဝဲစံၣ်လီၤဝဲန့ၣ် ဝဲလဲၤဝဲဒၣ်လၢတဲပှၤဖးဒိၣ်ပူၤ ဝဲကွၢ်ဒၣ်လၢဖုသ့ၣ်က့ၤထီၣ်လီၢ်န့ၣ်နီၤ ဝဲလဲၤလဲၤလဲၤပှၤနီၤ ဟးဃုဝဲဒၣ်ဖုသ့ၣ်ဒုးနီၤ မုၢ်ထူလံနီၤ အ့ဟ့ဒီးဖုသ့ၣ်ဒုး မ့ၢ်အိၣ်တၢ်လီၢ်တၢ်ကျဲဖဲလဲၣ်နၤ ဃုဒုးဃုဘၣ်ဘၣ်လဲၣ်နၤနီၤ. တထံၣ်ညါန့ၣ်ဒုး ဝဲစဲဃုဒီးနီၤ ဝဲဃုဃုနီၤ မုၢ်ဘၣ်န့ၢ်အီၤနီၤ မုၢ်ဘၣ်န့ၢ်အီၤ တထံၣ်ညါန့ၣ်နီၤ ပှၤနီၤ ဖုသ့ၣ်ဒုး နီၤ ဃုဝဲတဘၣ်ဘၣ်နီၤ ပှၤတကါမ့ၢ်ကွၢ်လီၤဝဲဒၣ်ဒုး တၢ်လၢတကါမ့ၢ်ဒီးဖုသ့ၣ်တဂၤဃီလီၤနီၤ. ပှၤဖုသ့ၣ်ကွၢ်လီၤတၢ်ဒုး ယကဘၣ်လဲၤလိၣ်ဖျါသးလၢမဲာ်ညါလီၤ ပှၤဒုး အတၢ်လိၣ်အတၢ်ထါဒီးယၤဒုးကဘၣ်အိၣ်တမံၤမံၤဒၣ်ဟီ ခါန့ၣ်ဒီးဟးဃုယၤဒီးမုၢ်ဘၣ်လံဒီးတထံၣ်ယၤဒုးနီၤ. တထံၣ်ညါန့ၣ်နီၤ ဖုသ့ၣ်န့ၣ် ဟဲလိၣ်ဖျါသးလၢအမဲာ်ညါန့ၣ် ဖုသ့ၣ်ဟဲလိၣ်ဖျါသးလၢအမဲာ်ညါန့ၣ်ဒီး ပှၤနီၤ ဝဲထံၣ်ထီၣ်ဝဲဖုသ့ၣ်တထံၣ်ညါန့ၣ် ဝဲချံးလီၤဝဲဒၣ်အခီၣ်နီၤ ဒဲးဘံၣ်ထီၣ်ဝဲဒၣ်စုန့ၣ် ပှၤဖုတမ့ၢ်ဘၣ်တဲဝဲ ယဟးဃုမၤနၤဒုးဒီဒီနံၤလီၤ တဲဝဲ ဒီးမုၢ်ဘၣ်လါဘၣ်လံ တဲဝဲ ဒီးနအိၣ်တၢ်လီၢ်တၢ်ကျဲဒုးအိၣ်လီၤဖဲလဲၣ်နၤ တဲဝဲ ဒီးဖုဒီးဖုအိၣ်မၢဖဲလီၤမၢ တဲဝဲ တမ့ၢ်မၢဖုအိၣ်မၢလၢဃၣ်ဃၢၤမၢ ကဲ အဒုးတဲဝဲမုၢ်ဟါလါဟါလံ တၢ်လံၤဖိတဲဝဲ ကဲပျးဖုခံနီၤ. တထံၣ်ညါန့ၣ်နီၤ ဝဲပျးထီၣ်ဝဲဒၣ်နတဲဖုသ့ၣ်ခံန့ၣ် ဝဲပျးထီၣ်ဝဲဒၣ်ဖုသ့ၣ်ခံန့ၣ်ဒီး ပှၤနီၤ ဝဲ လဲၤတုၤလၢဖုသ့ၣ်အတၢ်လီၢ်တၢ်ကျဲအီၤန့ၣ်ဒီး ဖီအီၣ်တ့ၤအီၣ်န့ၢ်ဖုသ့ၣ်တၢ်အီၣ်တၢ်အီဒုးမံလၢာ်လံနီၤ. ဖီအီၣ်တ့ၤအီၣ်မံလၢာ်တထံၣ်ညါန့ၣ်ဒီး ပှၤအီၣ်မ့ၤအီထံန့ၣ်နီၤ အီၣ်မ့ၤအီထံဝံၤအီၤန့ၣ် ကးဒၣ်ဖုသ့ၣ်န့ၣ် တမ့ၢ်ဘၣ်အံၤ ဖုဧၢ တဲဝဲ ပှၤတၢ်ဒုးလီၤတိၢ်လီၤဆီရၤလဲၣ်နၤ တဲဝဲ အအံၤဒုးတဲဝဲ တမ့ၢ်ဘၣ်အံၤ ခီမ့ၢ်လၢနဟ့ၣ်လီၤယၤလံာ်တက့ၢ်န့ၣ်ဝံၤန့ၣ် ယလဲၤလၢတီၤလၢဒဲမ့ၢ်ဂ့ၤနီၤ ယဟးက့ၤန့ၣ် မ့ၤဖိထံဖိနီၤ မံပာ်မးမးန့ၣ် တၢ်န့ၣ်မ့ၢ်အလိၣ်ယဲကလဲၣ် လၢခိၣ်တီန့ၣ်ဒုး ယအီၣ်ဒုးတဘူၣ်ဘၣ်. အ့ဟ့ၣ် ယဆိကမိၣ်ထီၣ်ဒုး ယၤဒုးယအိၣ်ညီတဂၤလီၤ ယအီၣ်တ့ၢ်တ့ၢ်လီၤ ယမ့ၢ်သံဒီးဝံၤလီၤ ယမ့ၢ်တမူဒုးယအီၣ်လီၤနီၤ. ဒီးတၢ်န့ၣ်ဒုးအလီၤတိၢ်လီၤဆီကလဲၣ်နၤဖု နတဲပျးဘၣ်ယၤတထံၣ်ဧါ. ပှၤနီၤ တထံၣ်ညါန့ၣ်နီၤ ဝဲကးဒၣ်ဖုသ့ၣ်အီၤဒုးနီၤ ဖုသ့ၣ်န့ၣ် တၢ်တဲပျးန့ၣ် တဒံးဘၣ်ဂၤဘၣ်အံၤ တၢ်လံၤဖိ တဲဝဲ အအံၤဒုးတဲဝဲ ပှၤဒ်သိးလၢဖုဟ့ၣ်နၤလံာ်က့တက့ၢ်န့ၣ် အကိာ်ပူၤန့ၣ်အိၣ်ဒီးတၢ်ဂီၤမ့ၢ်ဧါ. တဲဝဲ အကိာ်ပူၤန့ၣ်အိၣ်ဒီးတၢ်ဂီၤတဲဝဲ တၢ်လၢတၢ်ဂီၤတဘ့ၣ်န့ၣ်နီၤ ကဲဝဲဒၣ်ပှၤပိာ်မုၣ်လၢဒိၣ်တၢ်ဂ့ၤဂ့ၤတၢ် ကဲဝဲဒၣ်တၢ်သူတၢ်ပိာ်မုၣ်လီၤ တဲဝဲ. အအံၤ နမ့ၢ်အဲၣ်ဒိးလၢဝဲအိၣ်ဃုာ်ဒီးနၤ ဆိဃုာ်ဒီးနၤဖဲန့ၣ်နီၤ ခဲမုၢ်ဆ့ၣ်ကီးန့ၣ် တဲဝဲနမ့ၢ်က့ၤန့ၣ် တဲဝဲ နက့ၤမုၢ်မ့ၢ်ဘၣ်အီၤန့ၣ်နီၤ တလိၣ်မၤလၢၤဘၣ်မး လၢမုၢ်ဆ့ၣ်ထီၣ်ဒီးတဂီၤတဲဝဲ ဘၣ်ဃးလၢနဖီအီၣ်တ့ၤအီၣ်လၢမုၢ်အခီန့ၣ် နဖီအီၣ်တ့ၤအီၣ်မ့ၢ်မံလၢာ်န့ၣ် တဲဝဲ ထံဖိနိဖိန့ၣ် လူယီၤခဲလၢာ် မ့ၢ်တပၢၤန့ၣ်နီၤ ဘၣ်ဃးလၢမ့ၤမ့ၢ်အိၣ်တ့ၢ်န့ၣ်နီၤ ဒုးအီၣ်က့ၤထိၣ်ဒုးအီၣ်က့ၤဆီန့ၣ် တဲဝဲ. အအံၤဒီးတဲဝဲ ပှၤနလဲၤတၢ်န့ၣ် ဘူးဒီးလၢမုၢ်မ့ၢ်ကဘၣ်ထီၣ်န့ၣ် ဟးက့ၤအီၤတဲဝဲ. ဟးက့ၤန့ၣ် နဟးက့ၤဆီကွၢ်ဝဲ နတိၢ်နီၣ်အီၤလီၤ. နမ့ၢ်တိၢ်နီၣ်အီၤန့ၣ်နီၤ ဖီၣ်န့ၢ်လၢလံာ်တဘ့ၣ်န့ၣ် လံာ်တဘ့ၣ်န့ၣ်နီၤ ထူတကံထီၣ်က့ၤအီၤလၢကကနၤနၤနီၤ ထူတကံထီၣ်မ့ၢ်ဝံၤအီၤန့ၣ်နီၤ ပာ်ခူသူၣ်အီၤ မ့ၢ်မၤဒ်သိးလၢဖုတဲတၢ်န့ၣ် ဝဲက့ၤဝဲနုာ်မ့ၢ်တသ့လၢၤဘၣ်တပှၢ်တၢၢ်န့ၣ်နီၤ ဝဲကဘၣ်အိၣ်ဒီးနၤဖဲန့ၣ်လီၤ. ပှၤနီၤ ဖိၣ်ဃဲတၢ်ဂီၤဒီးကနၣ်ဝဲဃဲ ဒ်သိးလၢဖုတဲပျးယၤအသိးဒုးနီၤ ပှၤယမၤမ့ၢ်န့ၢ်ဒုးဘၣ်ဒီးကကဲထီၣ်ဧါဒီးနီၤ ပှၤတထံၣ်ညါန့ၣ် ဝဲတိၢ်န့ၢ်ပာ်ဒၣ်ဃဲနီၤ ဝဲတိၢ်န့ၢ်ဃာ်ဝဲဒၣ်ဝံၤတထံၣ်ညါန့ၣ် ဝဲမံအိၣ်တကိးဝဲနတဲဖုသ့ၣ်ဖဲန့ၣ်တနၤနီၤ ဝဲမံအိၣ်တကိးဝဲဒၣ်ဖုသ့ၣ်ဖဲန့ၣ်တနၤအီၤန့ၣ်နီၤ လၢမုၢ်ဆ့ၣ်ထီၣ်ဒီးတဂီၤန့ၣ် မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဝဲဂဲၤဆၢထၢၣ်ဖီၣ်န့ၢ်ဖုသ့ၣ်နီၤ မ့ၤဖိထံဖိဒီးဝံၤလၢာ်လံနီၤ ကးလီၤဝဲဒၣ်ဖုသ့ၣ်ဒီး ဒီးနတဲ ဒီးမ့ၤခိၣ်ထံခိၣ်ဒီးကနၤနီၤ ပှၤတထံၣ်ညါန့ၣ် ဖုသ့ၣ်အီၣ်ဝံၤအီၤန့ၣ် ဖိၣ်ဃဲတၢ်ဂီၤန့ၣ် ဝဲအီၣ်ဝဲဒၣ် အီၣ်ဝံၤတထံၣ်ညါန့ၣ်နီၤ ဝဲဒဲးဘံထီၣ်ဝဲဒၣ်စုန့ၣ် ဖုဧၢနီၤ ဘၣ်ဒီးဒုး ယကဘၣ်က့ၤဒီးလီၤတဲဝဲ အအံၤဒုးတဲဝဲ ပှၤ ယကဘၣ်က့ၤကွၢ်တၢ်လၢ တဲဝဲသးတီၤသးဒဲယဲတဲဝဲ ဒီးအဖုတဲအီၤဒ်သိးလၢ ဖုမၢလီၤပာ်နၤန့ၣ်အီၤတဲဝဲ နမၤဆွဲမ့ၢ်န့ၢ်ဒုး ပှၤတလိၣ်ဘၣ်တဲဝဲ နမၤဆွဲမ့ၢ်န့ၢ်ဒုးနီၤ ကကဲဘျုးလၢ ဒ်သိးလၢနဂီၢ်ဒုးလီၤစိၤလီၤတဲဝဲ နမၤဆွဲမ့ၢ်တန့ၢ်ဘၣ်ဒုး ပှၤဘၣ်ဒီးကအိၣ်ဒီးနၤကါအံၤလီၤတဲဝဲ ဒီးတဲဝဲ ဒ်သိးလၢနတဲယၤအသိးဒုးနီၤ ယကမၤလၢပှဲၤဒၣ်ဝဲ တဲဝဲ ဖုတဘၣ်လိၣ်ကိၢ်တဘၣ်လိၣ်ဂီၤဘၣ်တဲဝဲ တထံၣ်ညါန့ၣ် ဝဲဘါလီၤဝဲဒၣ်ဖုသ့ၣ်သၢထံၣ်အီၤန့ၣ်နီၤ ဝဲဟးက့ၤဝဲဒၣ်န့ၣ် ဖုသ့ၣ်အီၤန့ၣ် တထံၣ်ညါန့ၣ်နီၤ ဝဲက့ၤထီၣ်ကဒါက့ၤလၢမူခိၣ်ဒီးနီၤ လိၣ်ကဲထီၣ်က့ၤဝဲဒၣ်အသးလၢနတဲတကါမ့ၢ်ဒ်သိးလီၢ်လီၢ်န့ၣ်နီၤ တၢ်လၢနတဲဖုသ့ၣ်တဂၤန့ၣ်နီၤ ဝဲကဲဝဲဒၣ် ဝဲကဲဝဲဒၣ်ဒ်သိးတကၢ်မ့ၢ်လီၤနီၤ ဝဲကွၢ်လီၤဝဲဒၣ်နတဲဖိၣ်ဃဲတၢ်ဂီၤန့ၣ်နီၤ လၢပှၤမၤအၢမၤသီန့ၣ်နီၤ ဝဲသူၣ်ကညီၤဝဲသးကညီၤဘၣ်ဝဲဒၣ်ခိၣ်ဃိန့ၣ် ဝဲဟဲလီၤလၢဒူလၢၢ်ခိၣ်ဒီးဟဲမၤစၢၤဝဲဒၣ်နီၤ တထံၣ်ညါန့ၣ် ဖိၣ်ဃဲတၢ်ဂီၤန့ၣ် ဝဲဟးက့ၤဒီးဟးက့ၤနီၤ ဟးက့ၤဒီးဟးက့ၤနီၤ ပမ့ၢ်တဲဒီးလၢအဖုၣ်န့ၣ်နီၤ ဝဲဟးက့ၤတုၤဝဲဒၣ်လၢအဒၢးလၢအလီၢ်န့ၣ်နီၤ လၢအဒဲန့ၣ် ဝဲဟးက့ၤတုၤတထံၣ်ညါန့ၣ်နီၤ ပှၢ်နီၤ ဝဲဟးက့ၤမံနီၤ အိၣ်ဘှံးအိၣ်သါဃဲ ဃဲဃဲနီၤ အိၣ်ဘှံးအိၣ်သါဝံၤတထံၣ်ညါန့ၣ်နီၤ ဖီအီၣ်ဝဲမ့ၤဖီအီၣ်ဝဲထံန့ၣ် ဖီအီၣ်မ့ၤဖီအီၣ်ထံဝံၤတထံၣ်ညါန့ၣ်နီၤ ပှၢ်နတဲ အီၣ်ဝဲမ့ၤန့ၣ်နီၤ အီၣ်ဝဲမ့ၤဝဲန့ၣ်နီၤ ဝဲမံနီၤ အိၣ်ဘှံးအိၣ်သါဝဲဒီး ဝဲမံကမၣ်ဘၣ်လိာ်အသး လၢနတဲမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဝဲဖီအီၣ်တ့ၤအီၣ်ဒီးမံလၢာ်လံ ဝဲဖီအီၣ်တ့ၤအီၣ်မံလၢာ်လံဒီး ကွၢ်ဒၣ်လၢထံတၢၢ်ပူၤန့ၣ်နီၤ ထံအိၣ်တ့ၢ်ဒံးသ့ၣ်တဖၣ်န့ၣ်နီၤ ဝဲကျၢၢ်ဝဲဒၣ်ဘျ့နီၤ ဝဲကျၢၢ်ဝဲဒၣ်ဘျ့ ဝဲလူဝဲဒၣ်စ့နီၤ မ့ၢ်အိၣ်ဆူၣ်အိၣ်ဆါ နတဲဖိၣ်ဃဲတၢ်ဂီၤန့ၣ် ဒုးအီၣ်က့ၤဝဲ နတဲဒ်သိးလၢနတဲထိၣ်ဖိဆီဖိန့ၣ်လၢပျီနီၤ ပှၢ်နီၤ တထံၣ်ညါနီၤ ဝဲကျၢၢ်ခိၣ်လီၤလးဝဲထံတၢၢ် မ့ၢ်ကပၢလၢခိၣ်လီၤလးတထံၣ်ညါန့ၣ် ဝဲဝံထီၣ်ဝဲဒၣ်ဒီးဃဲၤတဘ့ၣ်ဒီး ဝဲထွဲဝဲဒၣ်နီၤ ဝဲထွဲထွဲတုၤဝဲဒၣ်လၢအဃုာ်န့ၣ် ဝဲထွဲတုၤဝဲဒၣ်လၢအဃုာ်တထံၣ်ညါန့ၣ်နီၤ ဝဲကျီဝဲဒၣ်နီၣ်န့ၣ်နီၤ ဝဲကျီတကျီ ကျီတကျီနီၤ ဝဲနီၤ ဝဲကျီနီၣ်န့ၣ်နီၤ သ့ၣ်ညါဒၣ်လၢဖုသံးတဲအီၤဒီးမုၢ်ကဘၣ်ထီၣ်လီၤနီၤ တထံၣ်ညါန့ၣ်ဝဲက့ၤနီၤ ဝဲက့ၤဒ်သိးလၢနတဲတၢ်ဂီၤ တဲတၢ်သူတၢ်ပိာ်မုၣ်ဒၣ်ဒီး ဝဲဟူးထီၣ်ဒီးလံနီၤ ဝဲဟူးထီၣ်ဒီးကဖီအီၣ်မ့ၤကဖီအီၣ်ထံဒီးနီၤ ဝဲကွၢ်ဒၣ်လၢထံတၢၢ်ပူၤဒီးထံတၢၢ်အိၣ်လၢ အ့ဟ့နီၤ တၢ်ဒုးယကဘၣ်လဲၤဒၢၣ်ထံဝံၤမး ယကဘၣ်ဖီအီၣ်မ့ၤ ခဲကီးဒုး ကၠီဖိၣ်ဃဲတၢ်ဂီၤဒီးဟးက့ၤကချုးန့ၢ်ဒီးယၤ တထံၣ်ညါန့ၣ် ဝဲဝံထီၣ်ဝဲဒၣ်ဒီးထံတၢၢ်ခံဖျၢၣ်နီၤ ဝဲဝံထီၣ်ဝဲဒၣ်ဒီးထံတၢၢ်ခံဖျၢၣ်နီၤ ဝဲလဲၤလီၤဝဲဒၣ်ဒ်သိးလၢ နတဲ ဖိၣ်ဃဲလဲၤဒၢၣ်ညီနုၢ်ထံလီၤန့ၣ်နီၤ ဝဲလဲၤဒၢၣ်ဝဲဒၣ်ထံန့ၣ်နီၤ ဝဲဒၢၣ်ဒၢၣ်ထံဝံၤအီၤန့ၣ် ဝဲဟးက့ၤဒီးလံ ဖိၣ်ဃဲဒီးနီၤ ဝဲဟးက့ၤတုၤသွါနီၤ ဝဲဟးက့ၤတုၤသွါနီၤ ဝဲစံၣ်အိၣ်ခိးသူၣ်ဝဲဃဲနီၤ ဝဲစံၣ်အိၣ်ခိးသူၣ်ဝဲအီၤန့ၣ်နီၤ ဒ်သိးလၢတၢ်သူတၢ်ပိာ်မုၣ်ဒၣ်န့ၣ် တၢ်တထံၣ်အီၤယ့ၢ်ဘၣ် တထံၣ်ညါန့ၣ် တၢ်ဟးက့ၤပာ်လီၤထံတၢၢ်ဝဲန့ၣ် တၢ်ဖီအီၣ်ဝဲမ့ၤ တၢ်ဖီအီၣ်ဝဲထံန့ၣ်နီၤ တၢ်ဖီအီၣ်ဝဲမ့ၤ တၢ်ဖီအီၣ်ဝဲထံ တၢ်တုၤအီၣ်ဝံၤနတဲဖိၣ်ဃဲဒၣ်ဒီးဝံၤလံနီၤ လၢဝံၤန့ၣ် ဖိၣ်ဃဲန့ၣ်နီၤ ဝဲဟးက့ၤထီၣ်ဝဲဃီရီၤရီၤနီၤ ပှၢ်နီၤ တၢ်သူတၢ်ပိာ်မုၣ်ဒီးကွၢ်ဃီၤဝဲဒၣ်အ့ ဒီးတထံၣ်ညါဒုးဖိၣ်ဃဲတၢ်ဂီၤဒုးချုးန့ၢ်ယၤလံနီၤ တထံၣ်ညါဖိၣ်ဃဲတၢ်ဂီၤက့ၤထီၣ်ဝဲဒၣ်လၢနတဲဒၢးပူၤနီၤ ပျ့ၤန့ၢ်ဝဲဒၣ်နတဲတၢ်ဂီၤတဘ့ၣ်န့ၣ်နီၤ ထူတကံၤထီၣ်ဝဲတထံၣ်ညါဆူနၤဒၣ်လၢထၢၣ်ပူၤန့ၣ်ဃဲနီၤ ပှၢ်နီၤ ဒ်သိးလၢ နတဲတၢ်သူတၢ်ပိာ်မုၣ်န့ၣ် အတၢ်တဲအီၤ ဒီးခွါဖိၣ်ဃဲဧၢ တဲဝဲမၤယၤကၢ်တဂ့ၤမး တဲဝဲ အပှၢ်တဲဝဲ ဘၣ်မၤနၤကၢ်ဝဲ တဲဝဲ နဲဒၣ်တဂၤဒီး နမ့ၢ်ပာ်လီၤသးလၢနီၤ နဟဲအိၣ်ဒီးပှၤတဲဝဲ နသူၣ်အိၣ်သးအိၣ်ပှၤဒီးတဲဝဲ အအံၤဒီးတဲဝဲပှၤ လိၣ်ဖျါထီၣ်ဝဲနသးယံမး တၢ်နမၤယၤဒုးတဲဝဲနဖီန့ၢ်ဒီးပတၢ်အီၣ်တၢ်အီ ဒီးပမ့ၢ်ဖိထံဖိဒုးနီၤ မံညီလၢပျီဒီးပဟးက့ၤဒုးနီၤ ပတယာ်တၢ်ခိၣ်တၢ်ခံတဘၣ် မ့ၢ်ယ့ၢ်မတၤဟဲဖီန့ၢ်ပှၤ တၢ်အံၤမ့ၢ်ယ့ၢ်ပှၤဟဲဘုၣ်သံပှၤဒီးပတယာ်တဘၣ်ဒီး နဲဒၣ်တဂၤဒုး နတလိၣ်က့ၤဝဲနုာ်လၢၤဘၣ် တဲဝဲ နအိၣ်က့ၤဒီးယၤဖဲန့ၣ်ဝံၤလီၤနီၤ ဒီးယအိၣ်ဒီးနၤဖဲဒုးကသ့ယၤ တဲဝဲ ခွါဖိၣ်ဃဲဧၢ အတဲဝဲဘၣ်လဲၣ်တသ့ ယဲဒၣ်ဒီးယအိၣ်လၢဒဲတဖျၢၣ်တဂၤလီၤဒီး နအိၣ်ဒီးယၤတသ့ဘၣ်လဲၣ်နီၤ တထံၣ်ညါန့ၣ်နီၤ တၢ်သူတၢ်ပိာ်မုၣ်ဒၣ်နီၤ မၤဝဲတသ့မၤဝဲတဘၣ်လၢၤဘၣ်နီၤ ကၠီဖိၣ်ဃဲန့ၣ် ပာ်ခူသူၣ်ကွံာ်ဒၣ်လံာ်တဘ့ၣ်န့ၣ်ဝဲန့ၣ်နီၤ ကစၢ်နီၤ သူၣ်ဟးဂီၤသးဟးဂီၤယဲနီၤ ပှၤတထံၣ်ညါဒုး တၢ်သူတၢ်ပိာ်မုၣ်န့ၣ် ဆိကမိၣ်ဒၣ်ဝဲဒၣ် ယမ့ၢ်ဘၣ်အိၣ်ဒီးဖိၣ်ဃဲဖဲယအိၣ်ဒၣ်ဝဲနီၤ တထံၣ်ညါန့ၣ်ဝဲန့ၣ် ဖိၣ်ဃဲဝဲန့ၣ် ဝဲအိၣ်ဝဲဒၣ်ဒီးနတဲဒီးတၢ်သူတၢ်ပိာ်မုၣ်န့ၣ် အိၣ်ဝဲဒၣ်ဖဲန့ၣ်ဒုးထီၣ်ဘးတနွံယဲနီၤ အ့ဟ့ဒီးဖိၣ်ဃဲတယာ်ဝဲတၢ်ဒီးအိၣ်ဒီး အိၣ်ခံဂၤဒီးတၢ်အံၤဒုး အိၣ်ဒီးထီၣ်ဘးဒီနွံလံ တၢ်အံၤဘၣ်ဃ့ကးအဲၣ်လိာ်ဒ်နီၤ ဘၣ်ဃးဒီးတၢ်သူတၢ်ပိာ်မုၣ်ဒၣ်န့ၣ်နီၤ ပှၤတထံၣ်ညါန့ၣ်နီၤ ဖိၣ်ဃဲန့ၣ်ဒီး ဃ့ကးအဲၣ်ဝဲဒၣ်လၢ တၢ်သူတၢ်ပိာ်မုၣ်န့ၣ် တၢ်သူတၢ်ပိာ်မုၣ်ဒၣ်မ့ၢ်ပှၤလၢသူၣ်ဂ့ၤသးဝါဒီးနီၤ ဝဲအၢၣ်လီၤဝဲဒၣ်နတဲဖိၣ်ဃဲအံၤလီၤနီၤ ဝဲအၢၣ်လီၤဝဲဒၣ်ဖိၣ်ဃဲတထံၣ်ညါဝဲန့ၣ် ဝဲအိၣ်ဃုာ်ဆိးဃုာ်ဝဲဒၣ်န့ၣ်နီၤ ပှၤဒ်သိးလၢနတဲ ဖုအသံးလၢနတဲဟဲ နတဲတကးမ့ၢ်လၢ ဟဲလိၣ်က့ၤလိာ်သးလၢဖုအသံးအကွၢ်လီၤဝဲဒၣ်န့ၣ်နီၤ ကၠီဖိၣ်ဃဲဒုးနီၤ မ့ၢ်ပှၤတဂၤလၢနီၤ မ့ၢ်ပှၤတဂၤလၢသူၣ်ဂ့ၤသးဝါနီၤ လၢဒိကနၣ်ယကလုၢ်ဒီးခါကန့ၣ်ဒုး အဲၣ်ဘၣ်ဒီးတၢ်သူတၢ်ပိာ်ဖိမုၣ်လံနီၤ ပှၤတကးမ့ၢ်န့ၣ်နီၤ ဒ်သိးလၢနတဲဖိၣ်ဃဲတၢ်ဂီၤန့ၣ် ကမၤတၢ်ဖဲလဲၣ်ဖဲလဲၣ်န့ၣ် ဝဲအိၣ်လၢဒ်သိးလၢမူခိၣ်န့ၣ်နီၤ ကွၢ်လီၤဝဲဒၣ်န့ၣ်နီၤ ထံၣ်ဒီးသ့ၣ်ညါဝဲဒၣ်ခဲလၢာ်လီၤနီၤ တထံၣ်ညါန့ၣ် ဝဲအိၣ်ဃုာ်ဆိးဃုာ်ဒီးထီၣ်ဘးညါလၢနတဲ တနံၣ်ယၤတနံၣ်ဘျဲၣ်ယဲနီၤ ဒ်သိးလၢတၢ်သူတၢ်ပိာ်မုၣ်န့ၣ်နီၤ ဝဲထီၣ်ပှၢ်ဝဲဒၣ်ဒ်သိးလၢနတဲဖိၣ်ဃဲတၢ်ဂီၤန့ၣ်နီၤ အဖိန့ၣ်အိၣ်ဒီးဝဲတဂၤယဲနီၤ အဖိန့ၣ်အိၣ်ဒီးတဂၤန့ၣ် အဖိန့ၣ်ပိာ်ခွါဖိနီၤ ပှၤတထံၣ်ညါန့ၣ်တုၤလၢဖိၣ်ဃဲန့ၣ် တုၤလၢအဖိအိၣ်ပိာ်ခွါတဂၤဝဲန့ၣ်နီၤ တထံၣ်ညါန့ၣ် တဲဝဲအမါန့ၣ် အအံၤ တဲဝဲပှၤမုၣ်ပှၢ်ဧၢ တဲဝဲနဲဒၣ်ဒီးနအိၣ်လၢဒၢးနအိၣ်လၢလီၢ်န့ၣ် တဲဝဲ အံးဆွဲကွၢ်ဆွဲဒီးနဖိမ့ၢ်ဂ့ၤနီၤ ဘၣ်ဃးလၢတၢ်ဖံးတၢ်မၤလၢခုးပူၤလၢသံၣ်ပူၤန့ၣ် တဲဝဲ ယကမၤဒၣ်ဝဲနီၤ ဖိၣ်ဃဲန့ၣ်နီၤ လဲၤမၤဒၣ်လၢခုးပူၤလၢသံၣ်ပူၤန့ၣ် မ့ၢ်ဟးက့ၤန့ၣ်နီၤ မ့ၢ်ဖိထံဖိတမံလၢပှဲၤနီၤ မ့ၢ်ထံၣ်ဘၣ်ဒီးအဖိမဲာ်န့ၣ်နီၤ တၢ်တဘှံးအသးလၢၤဘၣ် ဖံးတၢ်မၤတၢ်ဒီးနီၤ သူၣ်ခုသးခုဒိၣ်မးနီၤ ဒ်သိးလၢနတဲတၢ်သူတၢ်ပိၤန့ၣ် ကွၢ်ဝဲဒၣ်အဖိခွါဖိတဂၤန့ၣ်ဒီး အနံၣ်ယဲၢ်လါအါယဲၢ်နီၤ တုၤလၢအနံၣ်ယဲၢ်လါအါဝဲန့ၣ်နီၤ တၢ်ဒိၣ်ထီၣ်လံ အတၢ်ဒိၣ်ထီၣ်ဒီးနီၤ ဒ်သိးလၢမၤလိမၤဒိးတၢ်ဒုးသ့လံ တထံၣ်ညါန့ၣ် အမါန့ၣ် တၢ်တဲအီၤ တမ့ၢ်ဘၣ် အဒုးတဲဝဲ ပှၤတဲဝဲပှၤဖုပှၢ်ဧၢနီၤ တမ့ၢ်ဘၣ်တဲဝဲ ပဖိဒုးအိၣ်တဂၤလီၤတဲဝဲ အအံၤဒီးပကဘၣ်ဒုးထီၣ်လၢတၢ်မၤလိတၢ်မၤဒိးအပူၤယါဒီး ဒီးတမ့ၢ်ဘၣ် ပှၤမုၣ်ပှၢ်ဧၢ နကလဲၤဒုးထီၣ်တၢ်မၤလိဖဲလဲၣ် ဘၣ်ဃးလၢပအိၣ်ဒၣ်ဒီးလၢပှၢ်ခိၣ်လၢပှၢ်ပူၤဒီးတဲဝဲ ပကလဲၤဒုးထီၣ်လၢတၢ်မၤလိဒုးအိၣ်လၢဖဲလဲၣ်နၤတဲဝဲ တလိၣ်ဘၣ်တဲဝဲ လၢကၠိလၢကီၢ်မ့ၢ်တအိၣ်ဘၣ်သ့ၣ်နီၤ ဒ်သိးလၢတၢ်သ့ၣ်ညါကအိၣ်နီၤ သူၣ်ကဖးသးကဖးအဂီၢ်န့ၣ်နီၤ ပကလဲၤဒုးထီၣ်ဒ်သိးလၢတဲဝဲ ကၠိလၢဖၠါန့ၣ် တဲဝဲ ပကလဲၤပာ်လၢဖၠါန့ၣ်နီၤ ဒီးနီၤ ဒ်သိးလၢဖိၣ်ဃဲအီၤန့ၣ် ဒ်သိးလၢအမါတဲအီၤန့ၣ်နီၤ အဝဲတတဲပိၢ်တဲအါဘၣ် နမ့ၢ်လဲၤပာ်ဒီးလဲၤပာ်ယၤနီၤ တထံၣ်ညါန့ၣ်နီၤ ဘၣ်တနံၤန့ၣ် ဒီဖိမိၢ်ဒီဖိပၢ်သၢဂၤန့ၣ် ပလဲၤလီၤဝဲဒၣ်လၢသဝီပူၤန့ၣ်နီၤ လဲၤလီၤဝဲဒၣ်လၢသဝီပူၤန့ၣ်နီၤ လဲၤထီၣ်ဝဲဒၣ်လၢဖၠါန့ၣ် လဲၤထီၣ်ဝဲဒၣ်လၢဖၠါန့ၣ်နီၤ လဲၤတုၤလၢတဲဖုသီခါဖးဒိၣ်ဒီးန့ၣ်နီၤ ပှၤလဲၤတုၤဝဲန့ၣ် ဘါလီၤဝဲဒၣ်လၢကၠးနၤ ဘါလီၤဝဲဒၣ်န့ၣ် တမ့ၢ်ဘၣ် အအံၤဒုးတဲဝဲ ဖုဧၢနီၤ ဘၣ်ဃးလၢယလံၤ ဘၣ်ဃးလၢတဲဝဲယဖိခွါဖိတဂၤဒုးနီၤ ပှၤ အအံၤဒီးတဲဝဲကစၢ်ဒုးနီၤ တထီၣ်ဘၣ်ကၠိတထီၣ်ဘၣ်ကီၢ်ဘၣ်နီၤ ဒီးဆိကမိၣ်သးဒီး ယကဟဲဒုးအိၣ်ဝဲလၢဖၠါဒီး မၤလိဒၣ်ဝဲတၢ်ကူၣ်ဘၣ်ကူၣ်သ့တစဲးတမှဲၤမးနီၤ ဒီးနီၤ ဖုသီခါန့ၣ် တၢ်တဲအီၤတလိၣ်ဘၣ်နီၤ နဟဲပာ်ဖဲဖၠါသ့ၣ် နဟဲပာ်သ့လီၤတဲဝဲ တနွံတဘျီဒီးနဟဲကွၢ်ဆွဲခံ မ့မ့ၢ်ဘၣ်ခံနွံတဘျီဒီးနဟဲကွၢ်ဆွဲဒီးခံယဲ ဝဲမ့ၢ်ပှၤတဂၤလၢ အနီၢ်ဆံးဒ့လီၤ ဒီးနဘၣ်ဟဲကွၢ်ဆွဲဒီးခံ အခံဒုးမးမးလီၤ တဲဝဲ တလိၣ်ဘၣ်တဲဝဲ ဘၣ်ဃးလၢတၢ်သ့ၣ်တဖၣ်န့ၣ်ဒုး ယမ့ၢ်ဘၣ်ဟဲကွၢ်ဆွဲဒီး ယဟဲကွၢ်ဆွဲဒၣ်ဝဲ ဝဲပာ်တ့ၢ်က့ၤဝဲဒၣ်နတဲအဖိခွါဖိတဂၤန့ၣ် ဝဲဟးက့ၤဝဲနတဲဒီမိၢ်ဝၤခံဂၤန့ၣ်နီၤ ဟးက့ၤဝဲဒၣ်ဒီမိၢ်ဝၤခံဂၤန့ၣ်ဒုး ပှၤဟးက့ၤတုၤလၢဒၢးဒီးမုၢ်ဆ့ၣ်ထီၣ်ဒီးလဲၤမၤတၢ်လၢခုနီၤ လုၢ်အီၣ်ဝဲဒၣ်ဒီးအသးသမူဒုးကန့ၣ်နီၤ ပှၤဖံးတၢ်မၤတၢ် ပှဲၤထီၣ်ညီတနွံယၤခံနွံယၤဒုး ဝဲလဲၤဒီးလၢအဖိခွါဝဲန့ၣ်နီၤ လဲၤဝဲဒၣ်လၢအဖိခွါဒီးလဲၤကွၢ်ဆွဲဒီးအဖိခွါခံတဘျီတဘျီနီၤ ဟးက့ၤမၤတၢ်လၢခုးလၢသံၣ်တဘျီဘျီမၤဝဲဒၣ်ကန့ၣ်နီၤ ဘၣ်တနံၤန့ၣ်နီၤ ဒ်သိးလၢဝဲလဲၤဟးလၢအဖိခွါအိၣ်န့ၣ်ဒီး ဝဲလဲၤဟးလၢအဖိခွါအိၣ်န့ၣ်ဒီး ပှၤဘၣ်လၢအဖိခွါန့ၣ်ဒုး တၢ်မၤလိတၢ်မၤဒိးဒုးတအိၣ်ဘၣ်နီၤ ဘၣ်လၢပှၤအိၣ်ဘှံးအိၣ်သါယဲနီၤ ဘၣ်လၢပှၤအိၣ်ဘှံးအိၣ်သါတထံၣ်ညါန့ၣ်နီၤ အဖိခွါန့ၣ်တၢ်တဲအီၤ မိၢ်ပၢ်ဧၢ အအံၤဒုးဘၣ်ဒီးယကဘၣ်က့ၤပၠးနခံတဲဝဲ ဒီးခါကန့ၣ်ဒုး ဘၣ်ဃးလၢတၢ်မၤလိတၢ်မၤဒိးဒီးတဲဝဲ ပှၤနီၤ တအိၣ်ဒံးဘၣ်တဲဝဲ ပှၤအိၣ်ဘှံးတသီခံသီ ဒီးခါကန့ၣ်ဒုးတဲဝဲ ယက့ၤပၠးလိာ်နခံယဲ ဒီးအမိၢ်တဲအီၤဒီး နမ့ၢ်က့ၤပၠးဒီးက့ၤပၠးယၤဖိခွါ တဘၣ်တၢ်နီတမံၤဘၣ် တထံၣ်ညါန့ၣ် ဝဲဟးက့ၤဝဲနတဲ ဒီဖိမိၢ်ဒီဖိပၢ်သၢဂၤန့ၣ်နီၤ ဟးက့ၤဟးက့ၤဒီးတုၤဝဲဒၣ်လၢအဒၢးန့ၣ်နီၤ တၢ်တဲဝဲလၢဖိၣ်ဃဲတၢ်ဂီၤဖိခွါတဂၤနီၤ မ့ၢ်ပှၤတဂၤလၢနီၤ သူၣ်ဆးသးဆးနီၤ မ့ၢ်ပှၤတဂၤလၢနီၤ သူၣ်ဂ့ၤသးဝါယဲလီၤနီၤ ဘၣ်တနံၤန့ၣ်နီၤ အမိၢ်ဒီးအပၢ်န့ၣ် လဲၤကျီဝဲဒၣ်နီၣ်န့ၣ် အမိၢ်ဒီးအပၢ်လဲၤကျီဝဲဒၣ်နီၣ်န့ၣ်နီၤ ဝဲအိၣ်ဝဲဒၣ်လၢ နတဲ အမိၢ်လီၢ်အပၢ်လီၢ်ခံန့ၣ်နီၤ ဝဲယီၢ်ဝဲဘု ဝဲယီၢ်ဝဲဟုဒီးမၤဒၣ်ယၤန့ၣ် ထိးလီၤဝဲဒၣ်နတဲဒဲပူၤန့ၣ်နီၤ ဝဲထိးထိးဒဲဒီး ဝဲထံၣ်ဝဲဒၣ်လၢနတဲ အမိၢ်တၢ်ဂီၤတဘ့ၣ်န့ၣ်ဒီး ပှၤနီၤ ဝဲထိးထိးတၢ်ဘၣ်ကၠီၣ်လၢပျီၢ်နၤ တၢ်ဂီၤတဘ့ၣ်န့ၣ် ဝဲထုးတလၢ်ဝဲဒၣ်ဃဲနီၤ ဝဲထုးတလၢ်ထီၣ်ဝဲဒၣ်တထံၣ်ညါဒီး ဝဲဘျးလီၤကဲဒၣ်ဃဲ လၢမုၢ်ဘၣ်လါဘၣ်အီၤန့ၣ်နီၤ နတဲဒ်သိးလၢ အမိၢ်ဒီးအပၢ်ဒီးဟးက့ၤလံနီၤ အမိၢ်ဒီးအပၢ်ဟးက့ၤတထံၣ်ညါနီၤ အမိၢ်ဒုးပှၤဝဲဟးက့ၤတုၤဒုးဝဲသ့ၣ်ညါဝဲဒၣ်နီၤ ဒ်သိးလၢအဖိခွါန့ၣ် ဝဲထုးတယၢ်လီၤဝဲဒၣ်နတဲတၢ်ဂီၤတဘ့ၣ်နီၤ ပှၤအိၣ်တကၠိဖိန့ၣ်နီၤ အမိၢ်ဒၣ်န့ၣ် ဝဲက့ၤဝီလီၤလၢနတဲတၢ်ဂီၤတဘ့ၣ်န့ၣ် အကိာ်ပူၤန့ၣ်ဃဲနီၤ ဝဲက့ၤဝီလီၤဝဲဃဲနီၤ ပှၤနီၤ တထံၣ်ညါန့ၣ်ဒုး ဖိၣ်ဃဲဒုးနီၤ ဟးလူၤဃုဝဲဒၣ်အမါလံနီၤ အ့ဟ့ဒီး တဲဝဲမ့ၢ်ယမါတဂၤဒုးလဲၤဖဲလဲၣ်နီၤ ဒီးဖိခွါတဲဝဲနမိၢ်မၢတဲဝဲ ဒီးသ့ၣ်ညါဝဲလဲၣ် တဲဝဲယမိၢ်ဒီး ဒီးဖဲမုၢ်ကီၢ်ဒီးဝဲဟဲက့ၤပၠးမနခံမၢပၢ်တဲဝဲ အ့ဟ့တၢ်ဒုးမ့ၢ်ဝဲလဲၣ်နီၤ ပှၤနီၤ မုၢ်ဟါတၢ်ခံးဒုးဟးဃုဝဲဒီးဟးဃုဝဲဒၣ်လၢယံၤတဘူၣ်ဘၣ်နီၤ လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ပှၤနီၤ တၢ်ဒုးနီၤ ဝဲဟးကးဝဲဒၣ်ဒ်သိးလၢနတဲဒူပူၤသဝီပူၤန့ၣ် ဖိၣ်ဃဲနီၤ အီၣ်မ့ၤအီထံဒုးတဝံၤလၢၤဘၣ်နီၤ ဝဲတနီၤကွၢ်ဒ်သိးလၢတၢ်ဒူၣ်ကပၤဖိခွါကျးလီၤဝဲဒၣ်ယဘၣ်နီၤ တထံၣ်ညါန့ၣ်နီၤ အီၣ်မ့ၤအီထံတဝံၤလၢၤဘၣ် ဟးဃုဝဲဒၣ်အမါန့ၣ် ဟးဃုဟးဃုဒ်သိးလၢဒူပူၤဝီပူၤဒုနီၤ, ဟးဃုဝးလၢာ်လံဒီးတထံၣ်အမါဒီး ပှၤနီၤ ကစၢ်နီၤ သူၣ်ဟးဂီၤသးဟးဂီၤက့ၤ ဟးဃုဟးဃုတဘၣ်လၢၤဘၣ်ဒု ကအီၣ်မ့ၤအီထံတဝံၣ်လၢၤဘၣ် အဖိခွါဒၣ်သ့ၣ်နီၤ တထံၣ်ဘၣ်မိၢ်ဘၣ်နီၤ သူၣ်ဟးဂီၤသးဟးဂီၤက့ၤဒီးတၢ်ဒု မၤထီၣ်ကလဲၣ် ဖိခွါဧၢ ဒီးနမိၢ်တၢ်ဒု မ့ၢ်လဲၤအိၣ်က့ၤအိၣ်ဖဲလဲၣ်နၤတဲဝဲ ပှၤနီၤ တထံၣ်ညါနီၤ တၢ်ထံတၢ်တီတကၢ်မ့ၢ်ဒုကွၢ်လီၤဒီးလံနၤ, အ့ ဒီးပှၤတၢ်ဒုလူၤဃုမၤမါတဘၢ တထံၣ်ညါန့ၣ်နီၤ တၢ်ဟဲလိာ်ကဲအသးလၢ နတဲ ဖုအသံးဒီးလံနီၤ တၢ်ဟဲလီၤလၢဒူလၢအဃိန့ၣ် တၢ်ဟဲဝဲလၢအအိၣ်န့ၣ်နီၤ ဖုအသံးန့ၣ်ဟဲဝဲလၢအအိၣ်န့ၣ်ဒီး ပှၤနီၤ တထံၣ်ညါဝဲထံၣ်ထီၣ်ဝဲဒၣ်ဖုအသံးန့ၣ် ပှၤဖုဧၢ တဲဝဲ နဟဲထီၣ်လၢယဒဲပူၤတထံၣ်ဧါတဲဝဲ, ယတၢ်လိၣ်တၢ်တဲတၢ်ဒီးနၤဒုးအိၣ်ညီတစဲးဖိဝဲ, ဒီးတၢ်လိၣ်တၢ်တဲအိၣ်ညီမနုၤလဲၣ်နၤတဲဝဲ, အ့ တဒံးဘၣ်အဂၤဘၣ်အံၤနီၤ ခီမ့ၢ်လၢယမါတၢ်ဒီး ဒ်သိးလၢနတဲယၤအသိးဒီး ပှၤဝဲအိၣ်ဒီးယၤမးမးဒီး တုၤလၢယဖိအိၣ်တဂၤဒီးတၢ်တနံၤန့ၣ် ဒီးယလဲၤဖံးယလဲၤမၤတၢ်ဒီးတဲဝဲ, ယဟးက့ၤဒီးဟးက့ၤပျးယခံဒီး ဟးက့ၤတုၤလၢဒဲဒီးအိၣ်ညီတကၠိဖိလီၤဒီး အ့ ဒီးမ့ၢ်အတၢ်လဲၤအိၣ်က့ၤဖဲလဲၣ် တၢ်က့ၤအိၣ်က့ၤဖဲလဲၣ်ဒုနီၤ သးတယာ်ဘၣ်ဘၣ်လဲၣ်နၤတဲ, ဒီးအဒုးမၤသ့မၤတဘၣ်ဘၣ်တဲဝဲ, တၢ်လံၤဖိတဲဝဲ, မ့ၢ်ဘၣ်ဃးလၢနဒဲပူၤန့ၣ် နဟးကွၢ်နဝးလံဧါတဲဝဲ, ဒီးဒဲပူၤဒုနီၤ မတၤဒုအိၣ်လဲၣ်တဲဝဲ တၢ်တအိၣ်နီတမံၤဒီး, အအံၤ ဒ်သိးလၢတၢ်တနံၤန့ၣ်တဲဝဲ နပာ်တ့ၢ်နဖိခွါန့ၣ်န့ၣ် လၢဒၢးတဂၤလီၤမ့ၢ်ဧါတဲဝဲ, အၢ ဒီးတၢ်တနံၤန့ၣ်တဲဝဲ ယဖိခွါန့ၣ်ဒု ယပာ်တ့ၢ်အီၤလၢဒၢးဒုတဂၤလဲၣ်တဲဝဲ ဒီးနဖိခွါအိၣ်လၢဒၢးန့ၣ် တဲဝဲထိးလီၤဝဲဒၢးထိးလီၤဝဲလီၢ်တဲဝဲ, ယီၢ်ဝဲဘုယီၢ်ဝဲဟုန့ၣ် ဝဲထိးဝဲဒၢးန့ၣ် ဝဲထိးဝဲဒၣ်ဘၣ်လၢနတဲ ဒ်သိးလၢနပာ်ခိသူတၢ်ဂီၤတဘ့ၣ်န့ၣ်တဲဝဲ, ဝဲထိးဝဲဒၣ်ဘၣ်တထံၣ်ညါန့ၣ် ဝဲထုးတယၢ်ထီၣ်ဝဲဒၣ်န့ၣ် ဝဲလိသူဒၣ်ဝဲဒၣ်ဒီးဘျးလီၤဝဲဒၣ်မၢလၢဒၢးကိးပူၤန့ၣ်တဲဝဲ, အခိၣ်ဃိန့ၣ် နမါန့ၣ်ဒီး ဝဲဟးက့ၤဒီး ဝဲသ့ၣ်ညါဝဲဒၣ်လၢ ပှၤထုးတယၢ်လီၤတၢ်ဂီၤတဘ့ၣ်န့ၣ် အခိၣ်ဃိန့ၣ် တဲဝဲအအံၤဒုတဲဝဲ ဝဲက့ၤဝဲနုာ်ဝဲဒၣ်န့ၣ် ဒီးဒ်သိးလၢဝဲကစံၣ်ထီၣ်အဂီၢ်ဒုနီၤ, အအံၤဒု နကစၢ်ဒုကဘၣ်ဃုထၢက့ၤလီၤ, ဒ်သိးလၢဖုဒုနီၤ ဖုမၤစၢၤနၤတသ့လၢၤဘၣ်, တထံၣ်ညါန့ၣ် ဖုအသံးတဲအီၤဝံၤအီၤန့ၣ်နီၤ ဖုအသံးဒီးပက့ၤဝဲဒၣ်န့ၣ်နီၤ, ပှၤနီၤ တထံၣ်ညါန့ၣ်ဝဲန့ၣ် ဒ်သိးလၢနတဲဖိၣ်ဃဲတၢ်ဂီၤန့ၣ် ဝဲက့ၤကွၢ်ဝဲဒၣ်လၢဒၢးပူၤနီၤ မ့ၢ်ညီတပှၢ်တၢၢ်နၤ, အဖိခွါဒုနီၤ ထုးတယၢ်လီၤဝဲနတဲတၢ်ဂီၤတဘ့ၣ်န့ၣ်ဃဲ တၢ်ဒုးကမၣ်လံဧါဒီးနီၤ, ပှၤတဲဝဲဖိခွါဧၢ, နၤဒုးပှၤတဲဝဲမၤတသ့မၤတဘၣ်လၢၤဘၣ်, အအံၤဒုးနမိၢ်တၢ်ဒုနီၤ, မ့ၢ်ကဟဲအိၣ်ပှၤတဘျီဘျီဒံး တဲဝဲတမ့ၢ်လၢအသံဘၣ်တဲဝဲ, အအိၣ်ဒီးအိၣ်ဝဲဒၣ်လၢတၢ်ဂီၤတဘ့ၣ်န့ၣ်အကိာ်ပူၤန့ၣ်နီၤ, ဒ်သိးလၢအဖိခွါန့ၣ်နီၤ ကလဲၤဖံးလိမၤလိဘၣ်ဒီး ကလဲၤဃုတၢ်ကူၣ်ဘၣ်ကူၣ်သ့န့ၣ်သ့ၣ်ဒုး လဲၤဝဲတမုာ်လၢၤယဲၢ်ဘၣ်နီၤ. တၢ်အိၣ်က့ၤဒီဖိပၢ်ခံဂၤဒီးအိၣ်လၢသူၣ်ဃၢသးဃၢန့ၣ်နီၤ, တထံၣ်ညါန့ၣ် ဝဲတဲဒၣ်ပၢ်န့ၣ် ပၢ်ဧၢ, နက့ၤဖီၣ်န့ၢ်ယၤတၢ်ဂီၤတဘ့ၣ်န့ၣ်ထံၣ်တဲဝဲ, တထံၣ်ညါဃီန့ၣ် အပၢ်န့ၣ်က့ၤဖီၣ်န့ၢ်ဝဲန့ၣ်, အပၢ်က့ၤဖီၣ်န့ၢ်ဝဲန့ၣ် အပၢ်ဟဲပာ်လီၤန့ၢ်န့ၣ်အံၤတဲဝဲ, နမိၢ်ဒုးတဲဝဲတၢ်တဂၤလီၤ တဲဝဲအံၤ, ပှၤနီၤ တထံၣ်ညါန့ၣ် ဝဲကွၢ်လီၤဝဲဒၣ်အမိၢ်ဝဲန့ၣ်နီၤ, မိၢ်ဘၣ်လဲၣ်တဲဝဲ, နဘၣ်အိၣ်ဖးသးဒီးယၤအံၤနီၤ, ယအိၣ်တ့ၢ်က့ၤဒီးယပၢ်ဒုးယအိၣ်မုာ်နီၤ, မ့ၢ်အိၣ်ဒ်သိးလၢယမိၢ်တဂၤဒုးဘၣ်ဒီးယအိၣ်ဒုးကမုာ်ဒိၣ်ဒံးနီၤ, တထံၣ်ညါန့ၣ် ဝဲကွၢ်လီၤဝဲဒၣ်တၢ်ဂီၤတဘ့ၣ်န့ၣ် ဒီးဝဲဟီၣ်ဝဲဒၣ်န့ၣ် ဟီၣ်ဒီးဟီၣ်, ကလဲၤမၤလိတၢ်ဒီးလဲၤဝဲတမုာ်လီၤ, တထံၣ်ညါန့ၣ် အဝဲဟီၣ်ဟီၣ်ဒီးဟီၣ်ဟ့သးဝဲဒၣ်တဂၤန့ၣ်, ဝဲဟီၣ်ဒီးမဲာ်ထံန့ၣ်လီၤတဲာ်ညီလၢ နတဲအမိၢ်တၢ်ဂီၤခိၣ်န့ၣ်နီၤ, အမိၢ်ဒုးနီၤ သူၣ်ကညီၤသးကညီၤဘၣ်ဝဲနတဲအဖိခွါယဲနီၤ, သူၣ်ကညီၤသးကညီၤဘၣ်ဝဲအဖိခွါဒုးနီၤ မၤတသ့မၤတဘၣ်ဘၣ် တၢ်ဒုး, ယဖိခွါဒုးနီၤ ပှၤယမ့ၢ်တအိၣ်ဒီးဘၣ်ဒုး ဘၣ်ဒီးသူၣ်ကဟးဂီၤသးကဟးဂီၤနီၤ, တထံၣ်ညါန့ၣ်နီၤ ဝဲဟီၣ်ဟီၣ်ဝဲဒုးမဲာ်ထံလီၤလီၤဝဲန့ၣ်, အမိၢ်ဒုးတူၢ်တန့ၢ်ခီၣ်တကဲလၢၤဘၣ်, အမိၢ်န့ၣ်ဟဲလိၣ်ဖျါထီၣ်ဝဲသးန့ၣ်နီၤ, အမိၢ်ဟဲလိၣ်ဖျါသးလၢအမဲာ်ညါတထံၣ်ညါန့ၣ်နီၤ ပှၤနီၤ ဝဲဖီၣ်ဟုတံၢ်ဝဲဒၣ်အဖိခွါန့ၣ်နီၤ, ဖီၣ်ဟုတံၢ်ဝဲဒၣ်အဖိခွါန့ၣ် ပှၤမ့မ့ၢ်လၢအဖိခွါပန့ၢ်ထီၣ်ဝဲနတဲတၢ်ဂီၤတဘ့ၣ် ပာ်ကွဲဃီၤဒၣ်န့ၣ်နီၤ, ကွဲဃီၤဝဲဒၣ်ဒီးဘၣ်ဒီးလၢအပၢ်န့ၣ်ဟးက့ၤထီၣ်ဒီး အပၢ်န့ၣ်ကွၢ်လီၤဝဲဒၣ်အံၤ ဒီးတၢ်တဘ့ၣ်ယမါဂီၤဝဲထူတကံထီၣ်ဝဲဒၣ်ဒီးပာ်ခူသူၣ်ဒၣ်ဃဲနီၤ, ဝဲကွၢ်ဒၣ်လၢန့ၣ် အမါဒီးအဖိဒုးနီၤ ဖီၣ်ဟုလိာ်သးဃဲဃဲဃဲ မိၢ်ဘၣ်လဲၣ်တဲဝဲ, နဘၣ်အိၣ်ယၤန့ၣ်တဲဝဲ, အအံၤဒုးတဲဝဲ တဘၣ်လိၣ်က့ၤအိၣ်လၢၤဘၣ်နီၤ, တထံၣ်ညါန့ၣ် မိၢ်ဟီၣ်ဟီၣ်ဖိဟီၣ်ဟီၣ်န့ၣ်နီၤ, ပှၤအအံၤဒုးတဲဝဲ နမ့ၢ်တအိၣ်လၢၤဘၣ်ဒီး ဘၣ်ဃးလၢတၢ်မၤလိတၢ်မၤဒီပူၤဒုး ယလဲၤတမုာ်လၢၤယဲၢ်ဘၣ်နီၤ, ခါကန့ၣ်ဒုးတဲဝဲ, ပှၤမ့မ့ၢ်လၢအပၢ်အီၤန့ၣ် ထံၣ်ထီၣ်က့ၤဝဲဒၣ်အမါတထံၣ်ညါန့ၣ် ဟးက့ၤဖီၣ်ဟုဒၣ်န့ၣ် ပှၤမုၣ်ပှၢ်ဧၢ, ဒီးနၤတဂၤဒုး တဲဝဲ, မ့ၢ်ယဲနမၤယဲနသးယါဘၣ်လဲၣ်နၤတဲဝဲ, နဖိခွါဒုးနီၤ ပှၤဆိကမိၣ်နၤအီၣ်မ့ၤအီထံဒုးတဝံၣ်လၢၤဘၣ်တဲဝဲ, လဲၤဖံးလိလဲၤမၤလိဒၣ်ဒီးတမုာ်လၢၤဘၣ်တဲဝဲ, အအံၤဒုးနီၤ ဘၣ်ဃးလၢလံာ်တဘ့ၣ်အကိပူၤဒုးနီၤ နတဘၣ်လိၣ်က့ၤလီၤအိၣ်လၢၤဘၣ်တဲဝဲ, နကဘၣ်အိၣ်က့ၤကၢ်လီၤ တဲဝဲ နကဘၣ်အိၣ်က့ၤဖဲဒုးတုၤလၢပသးပှၢ်တုၤလၢပခိၣ်ဝါတုၤလၢပမဲာ်ပိာ်တုၤလၢပသံလီၤ တဲဝဲ. ပှၤတထံၣ်ညါန့ၣ်နီၤ အမါန့ၣ်အၢၣ်လီၤလံနီၤ အမါအၢၣ်လီၤဝဲန့ၣ် ပှၤသူၣ်ခုသးခုနီၤ အဖိခွါနီၤ ဖဲန့ၣ်ဆၢကတီၢ်နီၤ လဲၤဖံးလိလဲၤမၤလိတၢ်လၢကၠီလၢဖၠါဒီးမုာ်ဂ့ၤမးနီၤ အိၣ်က့ၤဝဲဒၣ်နတဲဒီမိၢ်ဝၤခံဂၤဒီးအဖိခွါတဂၤန့ၣ်နီၤ အိၣ်က့ၤဝဲဒၣ်လၢတၢ်အဲၣ်တၢ်ကွံနီၤ လၢတၢ်ဃူတၢ်ဖိးအပူၤန့ၣ်နီၤ ပှၤတုၤလၢထံၣ်ဘၣ်က့ၤအမါဝဲန့ၣ်နီၤ သူၣ်ခုသးခုနီၤ အဖိခွါန့ၣ် တုၤလၢထံၣ်ဘၣ်က့ၤအမိၢ်ဝဲန့ၣ် သူၣ်ခုသးခု ပှၤဖီဟုဖီလၢာ်လီၤဝဲသးဒီး အိၣ်ဃူအိၣ်ဖိးက့ၤဝဲဒၣ်ဖဲန့ၣ်ဒီးနီၤ ဖိၣ်ဃဲတၢ်ဂီၤနီၤ လၢအဲၣ်အမါလၢတၢ်သူၣ်တၢ်ပိၤဒီးနီၤ အဂ့ၢ်အကျိၤကတၢၢ်ဖဲလီၤနီၤ တမူတကိးမုၢ်ဂၢ်ဖးတံၢ် ဖံဖံဖုဖုလၢဟဲဒိကနၣ်စၢၤ ယတၢ်လၢပျၢၤသ့ၣ်တဖၣ်နီၤ ဖဲတၢ်တသီခံသီအတီၢ်ပူၤဒီး ပှၤတမူတကိးမုၢ်ဂၢ်ဖးတံၢ်ဖံဖံဖုဖုနီၤ တၢ်တဲဒုးနီၤ အါတက့ၢ်လၢအဖုၣ် တၢ်ပှၤဆှၢန့ၢ်ဝဲတုၤနီၤ ပဘၣ်တဲတုၤလီၤနီၤ ပှၤမၤတသ့မၤတဘၣ်ဘၣ် ခီဒုးတၢ်တဲအထီဒုးကအိၣ်တဘျီနီၤ ဘၣ်သ့ၣ်သ့ၣ်ဒုးခဲမုၢ်ဆ့ၣ်အခဲတဆ့ၣ်အဒုးကလီၤလီၤလၢတၢ်တဲလၢအထီတဖျၢၣ်ဘၣ်နီၤ အအံၤဒုးမၤသ့မၤတဘၣ်ဘၣ် ကနၣ်ဆိပာ်စၢၤနီၤ မ့ၢ်ဖုၣ်သ့ၣ်ဒုး အါတက့ၢ်လၢမုာ်ယဲလီၤနီၤ မုၢ်ဂၢ်ဖးတံၢ် ဖံဖံဖုဖုလၢအဲၣ်ဘၣ်ယၤ လၢဟဲဒိကနၣ်စၢၤယတၢ်လၢပျၢၤသ့ၣ်တဖၣ်နီၤ မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ လဲၤထီၣ်လဲၤထီကိးဒံနီၢ်ဂၤဒဲးန့ၣ် မ့ၢ်ဝဲဒၣ် ယတၢ်ဆၢဂ့ၤ ယတၢ်ဆၢဝါဘၣ်သုလၢသူၣ်လၢသး ဒီဖျၢၣ်ညါန့ၣ်လီၤနီၤ. တၢ်ဘျုး.